တၢ်ဘျုးဒိၣ်မးန့ၣ်လီၤ. ဆိန့ၢ်သးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢမၤန့ၢ်ဘၣ်ကဒီးတၢ်ဆၢကတီၢ်ခွဲးယာ်ဘၣ်လုၢ်ဒိၣ်ပှ့ၤဒိၣ် အသီတဆၢကတီၢ်န့ၣ်လီၤ. မဟါတနံၤမ့ၢ်နီၤ, မဟါတနံၤန့ၣ် လၢဂီၤလၢသီန့ၣ် ယအိၣ်လၢနိၣ်ဂီၤမ့ၢ်နီၤ, ယအိၣ်လၢနိၣ်ဂီၤဒီး ယဆိကမိၣ်တၢ် တၢ်တဘျီညါအံၤမ့ၢ် ယဟဲက့ၤလူၤချုးတချုးလၢၤမ့ၢ်နီၤ. ဘၣ်မနုၤန့ၣ် ယနၢ်ဟူကၣ်တၢ်ကစီၣ်မ့ၢ်နီၤ, ယနၢ်ဟူကၣ်တၢ်ကစီၣ်လၢယဖိန့ၣ်အိၣ်တဆူၣ်ဘၣ်နီၤ, အိၣ်တဆူၣ်ဘၣ်အဃိသတးန့ၣ် လီၤဂာ်တမ့ၢ်တစဲးဖိဘၣ်, ပှၤမ့ၢ်တဲကျိာ်ယၤဒုးတမ့ၢ်တစဲးဖိဘၣ်, ဘၣ်မနုၤန့ၣ် ယဘၣ်ထွဲဒီးယဖိန့ၣ် မ့မ့ၢ်လၢ ယဘၣ်ဟးန့ၣ်ယဟးလီၤနီၤ, အိၣ်ဒ်လဲၣ်ဒ်လဲၣ်, ဘၣ်မနုၤန့ၣ်ဒီး ယမိၢ်ယပုၢ်ယဝဲၢ်သ့ၣ်တဖၣ်န့ၣ် ကွၢ်န့ၢ်ယၤဂ့ၤန့ၢ်ယၤတက့ၢ်မ့ၢ်နီၤ. အဃိသတးန့ၣ်ဒီး ယလဲၤဒၣ်ယတၢ်ဘၣ်ဆၣ်န့ၣ် တုၤမ့ၢ်ပှၤတဲကျိာ်ယၤလီၤန့ၣ် ယသ့ၣ်ညါမ့ၢ်နီၤ, အဝဲကမ့ၢ်သ့ၣ်သ့ၣ် ကမ့ၢ်လၢနၤအဃိလီၤနီၤ, ဘၣ်ဆၣ်ယဘါထုကဖၣ် ပကိၢ်န့ၣ်နီၤ, ပမ့ၢ်မိၢ်ဒီးပကိၢ်, ယဘါထုကဖၣ်ကစၢ်ယွၤဧၢနီၤ, တၢ်လၢကဘၣ်မၤသးန့ၣ် ကဘၣ်မၤသးလီၤ, ဒီးတၢ်လၢယဘၣ်မၤန့ၣ် ယဘၣ်မၤလီၤနီၤ. ဒီးမဟါတနံၤယဟဲက့ၤတုၤဒီးယထံၣ် ယဖိတဂၤန့ၣ် တအီၣ်တၢ်မဲာ်နီတစဲးလၢၤဘၣ်, တအီၣ်တၢ်မဲာ်ဘၣ်ဘံၣ်ဒၣ်မဲာ်လီၤ. ဒီး ယဒုးအီကသံၣ်ဒီး ယဂဲၤထီၣ်ဂဲၤလီၤဘၣ်ဆၣ်တန့ၢ်နီၤ, တန့ၢ်ဒီး တၢ်လၢယကဘၣ်မၤန့ၣ် ယကဘၣ်မၤ, တၢ်လၢယကဘၣ်မၤန့ၣ် ယကဘၣ်မၤဒီး ယအၢၣ်လီၤတ့ၢ်နီၤ. မဟါကၢၣ် ဒ်သိးယတဲတ့ၢ်မဟါခါကၢၣ်အသိးလီၤ. ယကဘၣ်ဟဲ ဒီးကတိၤသကိးတၢ်ဒီး သူၣ်ဘီၣ်သးစၢ်သ့ၣ်တဖၣ်ဒီး ဒ်ယအၢၣ်လီၤအသိးန့ၣ် ယဘၣ်ဟဲဒီးယဘၣ်ဟဲလီၤ. ယဘါထုကဖၣ်ကစၢ်ယွၤဧၢ, ဟ့ၣ်ယၤ သးလၢအသုတကဒံကဒါလၢတၢ်နီတမံၤအပူၤတဂ့ၤဘၣ်နီၤ. ယကဟဲန့ၣ်တၢ်လၢယကဘၣ်တဲ တၢ်လၢယကဘၣ်မၤန့ၣ် ယကမၤဒၣ်တၢ်ဂၢၢ်ဂၢၢ်ကျၢၤကျၢၤအသိးန့ၣ် မဟါခါကၢၣ်န့ၣ် ယမၤတၢ်ဂၢၢ်ဂၢၢ်ကျၢၤကျၢၤ အ့ၣ်အ့ၣ်စ့စ့ခဲလၢာ် ယသူၣ်တကိၢ်သးတဂီၤဘၣ်. သီသီဒ်ယသးကိၢ်ဘၣ်ဆၣ် တုၤမ့ၢ်ဟဲတုၤလၢတၢ်လီၢ်ဝဲန့ၣ် သးတကိၢ်ဘၣ်နီၤ. ဒီး လၢန့ၣ်အီၤန့ၣ် ပှၤလဲၤပၠးန့ၢ်ယဖိလၢ ဆေးရုံ မ့ၢ်နီၤ. ဒီးလဲၤဒီးလၢန့ၣ်အီၤန့ၣ် သရၣ်တဲလၢအမိၢ်တပာ်ဧၢနီၤ, အဖိသၣ်ကဘၣ်ထီၣ် ဆေးရုံ လီၤနီၤ. ဒီးဘၣ်ထီၣ်ဒီး ယတဲအီၤဘၣ်ထီၣ်ဒီးထီၣ်မ့ၢ်နီၤ, အဝဲသ့ၣ်အီၤဒ်တဲအမိၢ်တပာ်ဘၣ် အဃိသတးအမိၢ်မ့ၢ်ပာ်ဘၣ်ကထီၣ်လီၤနီၤ. ဒီးအဝဲသ့ၣ်ဟဲက့ၤမ့ၢ်နီၤ, ဟဲက့ၤဒီးမဟါခါကၢၣ် ယကွၢ်ယဖိအဆင်တပြေ ဖိသၣ်တၢ်တအီၣ်ဒီးမဲာ်ဘၣ်နီၤ. ဘါထုကဖၣ်ကစၢ်ယွၤဧၢ, ခီမ့ၢ်စ့ၢ်န့ၣ် တၢ်ရဲၣ်တၢ်ကျဲၤအိၣ်, ဒီးယကတဲစါကွၢ်မ့ၢ်နီၤ, မ့မ့ၢ်ဘၣ်ဖုးတၢ်ဘၣ်နသးဒုန့ၣ် တၢ်လၢကကဲထီၣ်န့ၣ် ကမ့ၢ်ဒၣ်ဝဲတၢ်ဘၣ်နသးနီၤ. ယစဲးဖိလၢယပုၢ်တကျါအိၣ်မ့ၢ်နီၤ, လၢကဟဲမၤသကိးတၢ်ဒီးယၤလၢတဟါမဲာ်ညါအံၤ အဝဲသ့ၣ်အိၣ်ကတဲာ်ကတီၤက့ၤအသး, ဖဲလၢယအိၣ်လၢ ယလဲၤသိၣ်လိတၢ်လၢန့ၣ်ကဒါက့ၤန့ၣ် အဝဲသ့ၣ်ကၠီကးတၢ်သးဝံၣ်လံ, ပာ်ဖှိၣ်က့ၤအသး, ဃူကးတၢ်သးဝံၣ်န့ၣ် ယသးခုဒိၣ်မးမ့ၢ်နီၤ. ယဲဒုးလၢတၢ်မၤအပူၤဒီး ယလဲၤဒၣ်တၢ်ဒီး အဝဲသ့ၣ်ဒ်ယတဲကျဲၤအီၤဒီး ယမ့ၢ်ဟဲက့ၤယကကၠီသကိးဒီးသုမ့ၢ်နီၤ, သးဝံၣ်ပျးက့ၤယၤဒီး ယကဟဲသးဝံၣ်, ဘၣ်ဆၣ်မနၤကၢၣ်န့ၣ် တၢ်ဝဲန့ၣ် ယပာ်တ့ၢ်ခဲလၢာ်လီၤ. ယတဆိကမိၣ်ကိၢ်လၢ ခီမ့ၢ်စ့ၢ်ယသးဝံၣ်တၢ်ဘၣ်တဘၣ်, ခီမ့ၢ်စ့ၢ်ယမၤတၢ်ဘၣ်တဘၣ်လၢၤဘၣ်. ကစၢ်ယွၤဧၢ, စံးဆၢယတၢ်ထုကဖၣ် ယကကတိၤတၢ်ဒီးအဝဲသ့ၣ်တဂၤဘၣ်တဂၤနီၤ. ဒီးယစဲးဖိတဂၤ န့ၣ် ဂီၤခီဟဲအုၣ်သးမီၢ် အဆင်တပြေအိၣ်တဂၤ, နတတဲဆိတၢ်ဘၣ်, ဒီးမ့ၢ်နတတဲဆိတၢ်စဲဃဲးမ့ၢ်နီၤ, အဝဲဒၣ်တၢ်ဂံၢ်စၢ်, ဒီးဟ့ၣ်တၢ်ကစီၣ်လၢဟါခီ အဆင်တပြေ ဟဲက့ၤကွၢ်ကၠီဒိၣ်အမဲာ်လီၤ. ယမၤမံဘူၣ် နမၤတဘူၣ် အဝဲတဲဒၣ်အလၣ် နမၤတၢ်ခါဂ့ၤထဲ နတဲဆိ, နတဲဆိဘၣ် ယဟဲက့ၤတုၤခဲ ယကဘၣ်တဲဆိတၢ်မနုၤနီၤ. ယတဲအီၤန့ၣ်ဒီး အိၣ်မီကိးအဝဲတဲအမ့မ့ၢ်ဒ်န့ၣ် ကွၢ်ဖဲနကမၢသး သးကမၤလီၤ, နဘၣ်မ့ၢ်ဒ်အံၤဘၣ်နီၤ, နကဘၣ်မ့ၢ်တၢ်ဒ်အံၤ. ဘၣ်ဒီးယဃ့အီၤလံာ်စီဆှံဆၢဒီး အဝဲဟ့ၣ်ယၤ direct လီၤ, ဟ့ၣ်ယၤဒီးအိၣ်မီကိးဒီး ပှၤက့ၤဆဲးက့ၤယၤဖိ, ယသးအုၣ်ယသးနီၤ, ပှၤကအုၣ်အသးအိၣ်လံ, တၢ်သးခုဘၣ်နီၤ, တၢ်သးခု. ဘၣ်ဆၣ်န့ၣ် ဖဲလၢယဟးမၢတဂၤတဂၤအခါန့ၣ် အတၢ်ဂ့ၢ်လိာ်အိၣ်တစဲးဖိ တစဲးဖိ တစဲးဖိအဃိသတးန့ၣ် အလၣ်မုၢ်ထူၣ်တၢ်ကစီၣ်ဒီး ယမ့ၢ်မၢအီၤဒီး တမ့ၢ်ပှၤကလဲၤခးယတၢ်နီတဂၤလၢၤဘၣ်ဘၣ်နီၤ, ယနၢ်ပၢၢ်သ့လံဘၣ်နီၤ. အဃိသတးဒီး ကစၢ်ယွၤဧၢ, တနၤအံၤ တၢ်ကမၤအသးဒၣ်ဝဲလၢနဃိဘၣ်နီၤ, လၢနဃိ ဒီးလၢယတၢ်ပာ်လီၤသးအပူၤန့ၣ် တၢ်ကဒံကဒါဒီးတၢ်ဘျုးတၢ်ဘျုးတၢ်သုတအိၣ်ထီၣ်တဂ့ၤဘၣ်နီၤ. ယတတဲဟံၣ်ဖိဃီဖိမတၤမၤဘၣ်, ယတပာ်ဖှိၣ်ယသးဒီးမတၤမၤဘၣ်, ယပာ်လီၤယဖိမုၣ်ဒီးယဘါထုကဖၣ်, ယဘါထုကဖၣ်ဒီး ယဟံးထီၣ်ပသံအိၣ်စံးဘၣ်, ယဖှူပသံအီၤဒီဂၤလၢအိၣ်စံး, တၢ်တအိၣ်ဒီးယၤတၢ်နီတမံၤ, ယမၤတၢ်ဂၤတဘူၣ်လၢၤဘၣ်နီၤ. ဘၣ်မနုၤန့ၣ် အဝဲခီၣ်ချံးဘၣ်ဆၣ်န့ၣ် တၢ်ကိၢ်ထီၣ်န့ၣ် အထးခိၣ်န့ၣ် ဂီၤသ့ၣ်ဖးဘၣ်အသးနီၤ. အတၢ်ဂီၤဖဲန့ၣ် အဝဲအီၣ်တၢ်တဘဲ အီတၢ်တသ့တၢ်နီတမံၤစ့ၢ်ဒီး ယဖှူပသံအီၤလၢအိၣ်စံးဒီတဂၤညါ, ယဖှူတံၢ်လၢဖှူပသံအီၤလၢအိၣ်စံးဒီတဂၤညါ, ကစၢ်ယွၤအဝဲတၢတပတီၢ်လၢယကမၤဘၣ်နီၤ. ယမၤတဘျီ ယကနၣ်ထံကမၤအသးဒ်လဲၣ်, အဝဲ ယနုာ်ထံအီၤ ယဟးဒီဆၣ်ဒီဆၣ်ဒီး အဝဲလၢအိၣ်လံသၢနံၣ်ဘျဲၣ်လံစ့ၢ်ဒီး ဆူပသံနုာ်လီၤ ကအီမစါဝဲအထံထီၣ်တထီၣ် ကအီမစါဝဲဘၣ်နီၤ. ယဒုးအီယနုာ်လီၤ, ယဒုးအီ တၢ်ကိၢ်တလီၤဝဲ, တၢ်ကိၢ်တလီၤ, ယကဘၣ်မၤလၢတၢ်ကံးညာ်ဟးဒ်လဲၣ်. ကစၢ်ယွၤဧၢ, အဝဲအံၤကမၤခံပတီၢ်တပတီၢ်, ခံပတီၢ်တပတီၢ်လီၤ. ယကွၢ်န့ၣ် အနၣ်ရံၣ် 10 ဘျဲၣ်ဝဲ တၢ်မိၣ်မံသးယဲၢ်ဘၣ် မ့ၢ်န့ၣ် ပပၢၢ်ထီၣ်ဂီၤလၢန့ၣ်ကတဲဂၤန့ၣ် ဟါခီန့ၣ် ပမၤတၢ်လီၤတုၤလၢ 9 နၣ်ရံၣ် 9 နၣ်ရံၣ် အနၣ်ရံၣ် 10 ပအိၣ်သကုၤအိၣ်သကိး ခဲမုၢ်ဆ့ၣ် ပကလီၤမုၢ်လီၤဖးလိာ်ပသး သရၣ်သမါသ့ၣ်တဖၣ် ဝါမၤပသးန့ၣ် ပအိၣ်ကိးလီၤပသးစ့ၢ် စဲၤခံတစဲးဘၣ်နီၤ မနၤကၢၢ်န့ၣ် ခံပတီၢ်တပတီၢ် ပတၢ်မိၣ်မံသးလံနီၤ ယဟံးထီၣ် အန့ၣ် tissue အဘၣ်စီၣ်ဖိဘၣ်နီၤ ယမၤန့ၢ်အီၤလၢအခိၣ်သးဃံ ယမၤန့ၢ်အီၤလၢတံၢ်လၢ် ယကျါကးန့ၣ်ဝဲ ယအိၣ်ဃူ ယအိၣ်ဃူဝဲ တခါယပလၢၢ်မၤသး ဟီတတိဘၣ်ဒီး ဝဲယပာ်ပတီၢ် ယပာ်ပတီၢ်အိၣ်မ့ၢ်ကွၢ် က့ၤကိၢ်ထီၣ်ဒီး တၢ်ခါတမ့ၢ်အီၤ ယမၤ ယမၤဝဲ ယမံဘၣ်ယသးနီၤ ယမံဘၣ်ယသး ယတပၢၢ်ထီၣ်ဒီး ယဖိမုၣ်ဟဲထီၣ်လၢယလိၤဘၣ်တဲ အမိၢ်သးသးအီထံဘၣ်ဒီး သးအီထံစိၤဒီး မဟါခါကၢၢ်မး နဒုးအီတၢ်တအီတၢ်ဒီးတမံၤ အီထံဒ်အဝဲတၢ်ဆိၣ်ဂ့ၤဖးဒိၣ်ဘၣ်နီၤ တၢ်ဆိၣ်ဂ့ၤဖး ယဆၢထၢၣ်ဘၣ် ယဒုးအီထံ နအီၣ်ကိးဧါ နအီၣ်မနုၤ ယကတိၤတၢ်ဘၣ် အဝဲတဂီၤညါ ဃ့အီၣ်ထီၣ်တၢ်နီၤ ဃ့အီၣ်မ့ၤလီၤန့ၣ် သရၣ်န့ၣ်တဘၣ်ဒုးအီၣ်မ့ၤတဂ့ၤ ဒုးအီဘၣ်စၢၤတၢ်ထံလီၤ ဘၣ်ဆၣ်န့ၣ် အဝဲမုၢ်ကသးထီၣ်တၢ်လဲၤလိာ်လီၤ အဲၣ်ဒိးအီၣ်မ့ၤအီၤနီၤ အဲၣ်ဒိးအီၣ်မ့ၤဒီး သိအံသးလီၤ ဒီးမ့ၤဒီးသိအံသးလီၤဒီး ယညါတဂၤအဝဲလဲၤပၢၢ်ထီၣ်ဒီး ယတဲ မၤန့ၢ်အီၤနီၤ မၤန့ၢ်အီၤဒုးအီၣ်တမီခံမီဖိဘၣ်နီၤ ဒီးယနၢ်ပၢၢ်လၢအဝဲမ့ၢ်ဒၣ်ကစၢ်ယွၤတၢ်ဘၣ်သး ဘၣ်ယိၣ်တၢ်မနုၤညါမနၤကၢၢ်န့ၣ် ဘၣ်မနုၤန့ၣ် တအိးထီၣ်အမဲာ်သၣ်ချံဘၣ်န့ၣ်နီၤ ဖိသၣ်ဒုးတူၢ်ဘၣ်ဝဲနးနးကကျ့ၤ ဘၣ်မနုၤန့ၣ် မ့ၢ်ဖိသၣ်တဂၤလၢဟူးဂဲၤ ကတိၤတၢ်ဆူၣ်ကတိၤတၢ်သ့ဘၣ်ဆၣ်န့ၣ် တုၤမ့ၢ်တတဲလၢတၢ်နီတမံၤန့ၣ် နကွၢ်အမဲာ်သၣ်ချံန့ၣ်အိၣ်ထဲအထံလီၤ ဒီးအထးခိၣ်န့ၣ်ဂီၤအူလၢ်တဘျီန့ၣ် အဆင်တပြေဘၣ်နီၤ ဘၣ်ဆၣ်န့ၣ် ကစၢ်ယွၤတဘၣ်ဘၣ်အသးလၢ ယကကဒံကဒါလၢဝဲအံၤအဖီခိၣ်ဘၣ်နီၤ အဃိသတးန့ၣ်ဒီး ယစံးဘျုးက့ၤကစၢ်ယွၤလၢသးဒီဖျၢၣ်ညါ တလဲၤကပာ်ဘၣ်ပှၤဘၣ် ဒီးတၢ်ဆိၣ်ဂ့ၤအဒိၣ်ကတၢၢ် ယတဲထီဘိလီၤ တၢ်ဆိၣ်ဂ့ၤအဒိၣ်ကတၢၢ်လၢ ပအိၣ်သကိးဘၣ်လၢယွၤကဒုဖီလာ် ဒီးပစံးကတိၤလီၤဘၣ်သးလၢကစၢ်ယွၤအဂ့ၢ်ကျိၤ ဒီးပမၤသကိးဘၣ်တၢ်လၢတၢ်သးခုကစီၣ်တၢ်ဖံးတၢ်မၤန့ၣ် အဝဲမ့ၢ်တၢ်ဆိၣ်ဂ့ၤအဒိၣ်ကတၢၢ်န့ၣ်လီၤ. ဒီးယဲယနီၢ်ကစၢ်ဒၣ်ယဲန့ၣ် အိၣ်တခါ မဟါကယလဲၤသိၣ်လိတၢ်ဒီး ယခိၣ်ဃံန့ၣ် ဟါခီကတီၢ်န့ၣ် ပှၤဖီအီၣ်ကျီၢ်ညၣ် ပှၤဖီအီၣ်ထီၣ်ညၣ် ဒီးဖီအီၣ်ဆီညၣ် တၢ်အီၣ်သရိယကွၢ်တလီၤအီၣ် အီလီၤအီၣ်ဘၣ်ယၤထီၣ်သိတခါလီၤ. ထီၣ်သိဒီးတၢ်မၤဆံၣ်ဒီး အန့ၣ် ထီၣ် အန့ၣ်န့ၣ် ညၣ်အုၣ်ထံန့ၣ်ဘဲဘၣ်ယၤကတၢၢ်လီၤ. သကိးကစၢ်ယွၤ ယကအီၣ်လီၤဘၣ်နီၤ. ယဘါယွၤမံဝံၤ ယတဲန့ၣ် ဘါထုကဖၣ်မံအီၣ်တၢ်တဘၣ်နီတမံၤနီၤ. အီၣ်တၢတသီတဘၣ်တၢ်နီတမံၤ, ခံသီတသီတဘၣ်တၢ်နီတမံၤ, သၢသီတသီတဘျီ, ဟါခီလီၤနီၣ်ပဲတဘျီ, ခိၣ်သးဃံန့ၣ်ဆါထီၣ်တဘျီ, ယမၤတၢ်တယူၢ်တပျၢ်တယူၢ်တပျၢ်လီၤနီၤ. ယတဲအညါတၢ်ခါ ဟါခီလီၤန့ၣ် ယတၢ်ဆၢကတီၢ်အိၣ်ဒံးဘၣ်နီၤ. ယကဘၣ်မၤဝံၤဒံးယတၢ်မၤလိအိၣ်ဒံးအါမးန့ၣ် ယကဘၣ်မၤဒ်လဲၣ်. ယညါတၢ် တလိၣ်တၢ်နီတမံၤဘၣ်. နမံထီၣ်လၢတၢ်မဲာ်ညါအဂီၢ်န့ၣ် နတၢ်ဆါဟါမၢ်လီၤ. ဘၣ်န့ၢ်ကၢနၤလၢအဝဲအဃိ ခီဖျိလၢယဟံးတၢ်ဆၢကတီၢ်အဃိသတးလီၤ. ဒီးအဲၣ်ဒိးတဲလၢ ယတဆၢထၢၣ်ဘၣ်ဘၣ်န့ၣ်နီၤ, ယတတဲဘၣ်တၢ်အဃိသတး တဟါမၢ်ဘၣ်ဒီး မ့ၢ်စဲဃဲးလီၤ. တုၤမ့ၢ်ယဆၢကတီၢ်ဘၣ်ဒီး ယတဲပသံတၢ်ဘၣ် ယသးပ့ၤနီၣ်ဘၣ် နံၤဖဲန့ၣ် လိာ်ကွဲဖဲန့ၣ် ပမၤဒီးလဲၤမူသ့ၣ်တၢ်သ့ၣ်ဘၣ် ယသးပ့ၤနီၣ်ယသးဘၣ် ယခိၣ်သးဃံဆါန့ၣ် ဟါမၢ်ဝဲဒၣ်ဘၣ်နီၤ. ယပလၢၢ်ဘၣ် တၢ်ခါမ့ၢ်စဲဃဲးလီၤ အဝဲဟဲက့ၤလီၤဘၣ်တဲ ယတဲနၤတမ့ၢ် နသးပ့ၤနီၣ်နတၢ်ဆါအံၤဘၣ်နီၤ, မ့ၢ်စဲဃဲးလီၤနီၤ. အဝဲအံၤ မ့ၢ်တၢ်ဆိၣ်ဂ့ၤအဒိၣ်ကတၢၢ်လၢပဂီၢ်ဘၣ်နီၤ. ဖဲပအိၣ်ဘၣ်လၢယွၤကဒုဖီလာ် ဒီးပအိၣ်ဖှိၣ်ဘၣ်လၢ ကစၢ်ယွၤအကလုၢ်ကထါ ဒီးမၤဘၣ်တၢ်သးခုကစီၣ်တၢ်မၤန့ၣ် အဝဲအံၤမ့ၢ်တၢ်ဆိၣ်ဂ့ၤအဒိၣ်ကတၢၢ် လၢမၤဘျါပတၢ်ဆူးတၢ်ဆါ ဒီးဟ့ၣ်ဂံၢ်ဟ့ၣ်ဘါပှၤဆူညါကွ့ၢ်ကွ့ၢ်, တၢ်လၢမၤသးန့ၣ် အဝဲကကျဲၤဒၣ်ဝဲလီၤ. တၢ်လၢပကဘၣ်မၤန့ၣ် ပကဘၣ်မၤဒၣ်ဝဲလီၤန့ၣ် ယနၢ်ပၢၢ်က့ၤန့ၣ်လီၤ. အဃိသတးန့ၣ်ဒီး ယစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢဂီၤဒီးကတီၢ်နၣ်ရံၣ်လၢသုသ့ၣ်နီၣ်ယၤတၢ်ထုကဖၣ် လၢမဟါခါကၢၢ်လံၤလံၤဒၣ်လဲာ်န့ၣ် သုတလဲၤကပာ်ဘၣ်ယၤလၢတၢ်ထုကဖၣ်အဃိသတးန့ၣ်ဒီး စံးဘျုးသုလၢသးဒီဖျၢၣ်ညါစ့ၢ်ကီးန့ၣ်လီၤ. ဒီးတကတီၢ်အံၤန့ၣ် ယမ့ၢ်တတဲတၢ်နီတမံၤစၢ်သ့, ဟဲကွၢ်တၢ်အိၣ်သးတဘျီ မုာ်သးထဲလဲၣ်နီၤ. မ့ၢ်ကပဖိပိာ်မုၣ်တကျါသးဝံၣ်တၢ်တဘျီ အ့ၣ်တၢ်တခါမ့ၢ် ယမၤတဘၣ်ဘၣ်နီၤ, အဲလ်ထရိၣ်လီၤလီၤဆီဆီတဘၣ်, ထဲနၤလီၤလီၤဆီဆီတဘၣ်, ယမၤတဘၣ်ဘၣ်, ဒီးယတၢ်ရဲၣ်တၢ်ကျဲၤလီၤလီၤဆီဆီဒ်ကဘၣ်အိၣ်ဘၣ်နီၤ. ဘၣ်မနုၤန့ၣ် ယနီၢ်ကစၢ်ဒၣ်ယအဲၣ်လီၤယတၢ်ဂံၢ်စၢ်ဘါစၢ်ဘၣ်နီၤ. စးထီၣ်လၢယမၤတၢ်လၢတၢ်သးခုကစီၣ်တၢ်ဖံးတၢ်မၤကပှဲၤနီၣ် ဘူးထီၣ်20လံ ဘၣ်ဆၣ်သနာ်က့ဒီး ယအိၣ်လၢသဝီန့ၣ် တၢ်ရဲၣ်တၢ်ကျဲၤဒ်သိးယတဟးဘူးနီတဘျီဘၣ်. ပိာ်မုၣ်ကရၢယတဟးဘူးဘၣ်, ပျဲၢ်ဆီၣ်ခီလၢယတဟးဘူးစ့ၢ်ကီးဘၣ်, သရၣ်သမါယတဟးဘူးဘၣ်, ခးတၢ်ယမၤတၢ်, ယသိၣ်လိတၢ်အနံၣ်တဖၣ်အနံၣ်လၢဘၣ်ဃးဒီး နံၣ်ပၠးဘၣ်ဆၣ်သနာ်က့ဒီး ယတဟးဘူးခးတၢ်မုၢ်နံၤလီၤဆီနီတဘျီဘၣ်. ဘၣ်ဆၣ်တဝဲတဘျီအံၤ အဝဲမ့ၢ်တၢ်ဆိကတၢၢ်လၢယဂီၢ်ဘၣ်နီၤ. မ့ၢ်တၢ်ဆိကတၢၢ်လၢယဂီၢ်ဖဲလၢပှၤဆဲးလီၤယၤ phone န့ၣ်ယတအိၣ်ဘၣ်. ပှၤဆဲးလီၤလၢယဟံၣ်ဒီးတဲကျီယၤနီၤ, သရၣ်မုၣ်သလဲတဲဒ် ယသးခုပသံဘၣ်နီၤ. အီ လူၤယၤနနဲထီၣ်ဝ့ၢ်ဘံၣ်ဘၣ်, ယနုာ်ဘၣ်လၢပှၤကညီ ယဂၤဒ် အီ ပိာ်မုၣ်ကရၢအကိန့ၣ် ယမၤဘၣ်တၢ်တမံၤမံၤလံအဃိသတးန့ၣ် ယသးခုယပာ်လုၢ်ပာ်ပှ့ၤအီၤနီၤ. အဃိသတးဒီး အဝဲမ့ၢ်စ့ၢ်ကီးတၢ်ဆိကတၢၢ်လၢယဂီၢ်အဃိသတးန့ၣ်ဒီး ယစံးဘျုးကစၢ် ယွၤလၢယသးဒီဖျၢၣ်ညါလၢပိာ်မုၣ်ပိာ်မၢၤအကျါန့ၣ် ဟ့ၣ်ခွဲးယာ်စ့ၢ်ကီးယၤ လၢပကမၤသကိးတၢ်ခဲအံၤစ့ၢ်ကီးန့ၣ်လီၤ. ဒီးတနွံညါအံၤဘၣ်နီၤ ပထံၣ်ဘၣ်မူကပဖိမုၣ်ဖိမၢၤသ့ၣ်တဖၣ် သူၣ်ဝံၣ်သးဆၢ ပမိၢ်တၢ်အိၣ်ဖှိၣ်တၢ်သးဝံၣ်မုာ်ဒိၣ်မးလီၤ. ယစံးဘျုးက့ၤအဝဲသ့ၣ်ဒိၣ်မးလၢအိၣ်ဒီးတၢ်ပာ်သူၣ်ပာ်သးလီၤတံၢ်လီၤဆဲး လၢမုၢ်နံၤလီၤဆီသ့ၣ်တဖၣ်လၢတၢ်ကမၤလၤကပီၤက့ၤ မုၢ်နံၤလီၤဆီဒ်သိးအံၤန့ၣ်ဒီး အဝဲသ့ၣ်အိၣ်ဒီးတၢ်ပာ်သူၣ်ပာ်သး အိၣ်ဒီးတၢ်ရဲၣ်တၢ်ကျဲၤလီၤလီၤဆီဆီသ့ၣ်တဖၣ်အဃိသတးဒီး စံးဘျုးက့ၤတၢ်အိၣ်ဖှိၣ်ဒိၣ်မး ဒီးစံးဘျုးစ့ၢ်ကီးတၢ်အိၣ်ဖှိၣ်လၢတူၢ်လိာ်မုာ်ပဝဲသ့ၣ်တဖၣ် လၢပကမၤသကိးတၢ်ဒီးအဝဲသ့ၣ်လၢတဘျီညါအံၤ အဒိၣ်ကတၢၢ်စံးဘျုးဘၣ်စ့ၢ်ကီး ပမိၢ်ပဒီပုၢ်ဝဲၢ်သ့ၣ်တဖၣ် ပဖိသ့ၣ်တဖၣ်လၢဟဲဒီးပာ်ဖှိၣ်သး အဝဲသ့ၣ်အိၣ်ကတဲာ်ကတီၤက့ၤအသးအါန့ၢ်ယၤတက့ၢ်ဘၣ်နီၤ လၢတဘျီညါအံၤလၢကဟဲဒီးရ့လိာ်မုာ်လိာ်သးဒီး ဆီထံသီတၢ်အိၣ်ဖှိၣ်အဂီၢ်န့ၣ်ဒီး အဝဲသ့ၣ်အိၣ်ဒီးတၢ်ပာ်သူၣ်ပာ်သးလီၤတံၢ်လီၤဆဲး မၤချုးမၤဒါအသး ဟ့ၣ်ခွဲးဟ့ၣ်ယာ်လၢယွၤဒ်သိးအဃိသတးန့ၣ်ဒီး စံးဘျုးက့ၤအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပပိာ်မုၣ်ကရၢအိၣ်ဒီးတၢ်ဂ့ၢ်မိၢ်ပှၢ်လီၤတံၢ်လီၤဆဲးလၢဟ့ၣ်လီၤပှၤဒ်ခဝ့ၡၢၣ်ပာ်လီၤဝဲအသိးစ့ၢ်ကီးန့ၣ်လီၤ. တၢ်ဂ့ၢ်န့ၣ် တဲဒၣ် ထိၣ်ဟူးထိၣ်ဂဲၤတၢ်သးခုကစီၣ် ပိာ်မုၣ်ပိာ်မၢၤမၤနီၢ်နီၢ်, တၢ်ဂ့ၢ်န့ၣ်စံးဝဲဒၣ် ထိၣ်ဟူးထိၣ်ဂဲၤတၢ်သးခုကစီၣ် ပိာ်မုၣ်ပိာ်မၢၤမၤနီၢ်နီၢ်. ဖဲလၢယကွၢ်တၢ်ဂ့ၢ်ခိၣ်တီအဝဲအံၤန့ၣ်န့ၣ် ယထံၣ်တၢ်မၤအသးခံခါဘၣ်နီၤ. ပမ့ၢ်တဲန့ၣ် တၢတခါန့ၣ် ပနၢ်ပၢၢ်သ့, ပိာ်မုၣ်ပိာ်မၢၤသ့ၣ်တဖၣ်အံၤ လၢပျၢၤလၢကစၢၢ်လံၤလံၤန့ၣ် မ့ၢ်ပှၤသ့ၣ်တဖၣ်လၢ ထိၣ်ဟူးထိၣ်ဂဲၤတ့ၢ် တၢ်သးခုကစီၣ်တၢ်ဖံးတၢ်မၤ ဒီးမၤတ့ၢ်လံဝဲဒၣ်န့ၣ် ပနၢ်ပၢၢ်သ့န့ၣ်လီၤ. ပမ့ၢ်ကွၢ်လၢတၢ်သးခုကစီၣ်အဒိၣ်ကတၢၢ်လၢပဝဲလၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ်ကစၢ်ခရံာ်, ကစၢ်ခရံာ်တၢ်အိၣ်မူ, ကစၢ်ခရံာ်ကဟဲလီၤဆူဟီၣ်ခိၣ်န့ၣ် အဝဲန့ၣ်အိၣ်ဒီး တၢ်မုၢ်လၢ်ဖးဒိၣ်ဖးဒိၣ်လၢပှၤဟီၣ်ခိၣ်ဖိ, ဒီးပှၤလၢခ့ခါဆၢကတီၢ်န့ၣ်သ့ၣ်တဖၣ်အဂီၢ် ခီဖျိလၢဟီၣ်ခိၣ်တၢ်ကွၢ်ဆၢၣ်မဲာ်, ဒီးတၢ်လၢကထူၣ်ဖျဲးဝဲအကျိၤန့ၣ်မ့ၢ်ဒၣ်ထဲကျိၤတကျိၤဝဲလီၤ. အဃိသတးန့ၣ်ဒီး အဝဲသ့ၣ်အိၣ်ဒီးတၢ်တိာ်တၢ်မုၢ်လၢ်ဖးဒိၣ်အသိးန့ၣ်ဒီး ပထံၣ်ဘၣ် စိၤဖဲန့ၣ်ပိာ်မုၣ်သ့ၣ်တဖၣ်တကဒံကဒါဘၣ်, ပိာ်မုၣ်သ့ၣ်တဖၣ်န့ၣ် ထိၣ်ဟူးထိၣ်ဂဲၤတၢ်သးခုကစီၣ် လၢဖဲန့ၣ်လံၤလံၤန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. အဆိကတၢၢ်တဂၤကမ့ၢ်ဝဲဒၣ် ကစၢ်ခရံာ်အမိၢ်နီၢ်ကစၢ်ဒၣ်ဝဲ နီၢ်မၤရံ, လၢန့ၣ်အီၤန့ၣ် စီၤယိၤသးန့ၣ်ပာ်လီၤသး, ကပာ်မၤကွံာ်အီၤကယီဒီဖိလၢတၢ်ကူၣ်သ့, လၢတၢ်ခူသူၣ်, လၢပှၤမ့ၢ်တသ့ၣ်ညါအလီၢ်ဘၣ်ဆၣ်သနာ်က့န့ၣ်ဒီး ပိာ်မုၣ်ဝဲအံၤ အၢၣ်လီၤဝဲဒၣ်ကစၢ်ယွၤအတၢ်ရဲၣ်တၢ်ကျဲၤ, တၢ်သးခုလၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ကပူၤဖျဲးကွံာ်လၢတၢ်နးတၢ်ဖှီၣ်လၢာ်အပူၤအဂီၢ်န့ၣ် ကျဲအိၣ်ဒၣ်ထဲတဘိအံၤန့ၣ် အဝဲမ့ၢ်ပှၤတဂၤလၢ ထိၣ်ဟူးထိၣ်ဂဲၤဝဲဒၣ်တၢ်ဝဲ အၢၣ်လီၤဝဲလီၤတံၢ်လီၤဆဲး, ဟံးန့ၢ်ဝဲဒၣ်တၢ်ရဲၣ်တၢ်ကျဲၤဝဲ ဒ်ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤအသိးန့ၣ် အဝဲတူၢ်လိာ်ဝဲဒၣ်လီၤတံၢ်လီၤဆဲးအဃိသတးန့ၣ်ဒီး ပသ့ၣ်ညါဘၣ်တုၤလၢဆၢကတီၢ်ခဲအံၤ တၢ်သးခုဝဲန့ၣ် ပမၤန့ၢ်ပှဲၤကိးဒံနီၢ်ဂၤဒဲး ခီဖျိလၢမိၢ်တဂၤအံၤမၤတ့ၢ်ဝဲအဃိသတးန့ၣ်လီၤ. ပှၤခံဂၤတဂၤလၢအမ့ၢ်ဒၣ်နီၢ်အ့လံၤစဘ့းလီၤ. အဝဲအံၤစ့ၢ်ကီးန့ၣ်ဒီး ဝၤတနာ်, အဝၤတနာ်ဘၣ်အဃိသတးန့ၣ်ဒီး အဝဲအိၣ်ဒီးအတၢ်စံၣ်ညီၣ်ဒၣ်ဝဲလီၤ. မ့မ့ၢ်အဝဲဒုဒီး ပထံၣ်ဘၣ်လၢတူၢ်လိာ်ဝဲလီၤတံၢ်လီၤဆဲးအဃိသတးန့ၣ်ဒီး အဝဲစ့ၢ်ကီးလၢတၢ်မၤကတီၤကးန့ၢ်ကစၢ်ခရံာ်အကျဲန့ၣ် အိၣ်ဖျဲၣ်ထီၣ်ဘၣ်အဖိခွါလုၢ်ဒိၣ်ပှ့ၤဒိၣ်စ့ၢ်ကီးန့ၣ်လီၤ. အဝဲပထံၣ်ဘၣ် မိၢ်သ့ၣ်တဖၣ်အံၤအဃိသတးန့ၣ်ဒီး တၢ်ဂ့ၢ်ပာ်ဖျါဝဲအသိးန့ၣ်ဒီး တၢ်ဂ့ၢ်တၢတခါလၢယထံၣ်န့ၣ် မ့ၢ်ဝဲဒၣ် ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် လၢပျၢၤလၢကစၢၢ်လံၤလံၤန့ၣ် မ့ၢ်ပှၤသ့ၣ်တဖၣ်လၢ ထိၣ်ဟူးထိၣ်ဝးတ့ၢ်လံ တၢ်သးခုကစီၣ်အတၢ်ဖံးတၢ်မၤ မၤတ့ၢ်လံဝဲဒၣ်န့ၣ်လီၤ. တၢ်ခံခါတခါန့ၣ် တဲဝဲဒၣ် ပိာ်မုၣ်ပိာ်မၢၤမၤနီၢ်နီၢ်လီၤ. ပထံၣ်ဘၣ် ဆၢကတီၢ်ခဲအံၤ အလီၢ်အိၣ်ဝဲဒၣ် လၢပဝဲပိာ်မုၣ်ပိာ်မၢၤသ့ၣ်တဖၣ် ပကမၤတၢ်သးခုကစီၣ်နီၢ်နီၢ်အဂီၢ်န့ၣ် ယထံၣ်ဘၣ်လၢတၢ်ဂ့ၢ်ခိၣ်တီအံၤန့ၣ် အိၣ်ဖျါဝဲဒၣ်လၢတၢ်ဂ့ၢ်ခံခါအံၤအဖီခိၣ်စ့ၢ်ကီးန့ၣ်လီၤ. ဘၣ်မနုၤအဃိသတး ဘၣ်တၢ်ထုးထီၣ်န့ၢ်ပှၤ တၢ်ဂ့ၢ်ခိၣ်တီဒ်သိးအံၤလဲၣ်န့ၣ်ဒီး ယသ့ၣ်နီၣ်ဘၣ်နီၤ မဟါကပလဲၤလၢရွှေကျင်ကရူၢ် မၤဝဲဒၣ် ECD မွမ်းမံသင်တန်း တဘျီဃီဒီး အိၣ်ဘှံးနံၤတၢ်မၤလိ တၢ်မၤသီထီၣ်က့ၤသရၣ်မုၣ်သ့ၣ်တဖၣ်နီၤ အဝဲန့ၣ်န့ၣ် ပမၤသကိးဒီးအကတၢၢ်အဟါလီၤန့ၣ် ဖဲလၢတၢ်ကတိၤ ဘိးဘၣ်သ့ၣ်ညါဒီးတၢ်စံးဘျုးစံးဖှိၣ်ခါန့ၣ် န့ၣ် ရွှေကျင်မ့ၢ်နီၤ ရွှေကျင် ပှၤပၢၤလီၢ်ဆ့ၣ်နီၤ ဘၣ်ဃးဒီးခးတၢ် ပှၤပၢၤလီၢ်ဆ့ၣ်နီၤခံဂၤတဂၤ အဝဲကတိၤတၢ်ဘီတဲဝဲဒၣ်တၢ်ကတိၤတခါန့ၣ် တဲ ပဝဲ ပမၤတၢ်သးခုကစီၣ်လၢအမ့ၢ်ဝဲဒၣ် ပသိၣ်လိတၢ်ဒ်သိးအံၤသ့ၣ်တဖၣ်မ့ၢ်နီၤ သးဝဲဒ်သးပလၢၢ်ဘၣ်လၢ တဘျီတဘျီန့ၣ်ဒီး ပလီၤဂာ်ဒီးကျီၢ်ညၣ်ကသူန့ၣ်လီၤ. ဆိကမိၣ်သး ယဲယသးတဂၤန့ၣ် အိ ပဘဲပသံးလီၤဘၣ်နီၤ, ကျီညါကသူတၢ်အပှ့ၤဒိၣ်နီၤ, ကၢပှ့ၤကၢကလံၤဒီးဘဲလီၤဆီဘၣ်နီၤ, လၢပဝဲလၢ သွံၣ်တိတအိၣ်ဖိဒုဒီးပစံးန့ၣ်နီၤ, ဘၣ်ဆၣ်ပသွံၣ်တိအိၣ်ဖိဒုဒီး ပတစံး ပစံးဒၣ်ထီသိလီၤဘၣ် မ့မ့ၢ်ယၤဒု, ဘၣ်ဆၣ် ယသးအိၣ်တဂၤလၢ အိ ကသူဝဲဘဲဒီးပှၤညီဒိဝဲန့ၣ် ဒီးဘဲပသံးလီၤနီၤ, ဘၣ်ဆၣ်န့ၣ် အဝဲတဲဝဲဒၣ်နီၤ, ပလီၤဂာ်ဒီးကျီညါကသူလၢတၢ်မံခုၣ်န့ၣ် ပမံထီလီၤနီၤ, တၢ်မံကိၢ်န့ၣ် ပသိတဖၣ်ထီၣ်တဘျီန့ၣ် အ့ၣ်ဖျါလီၤအီၣ်လီၤအီတဘျီန့ၣ် နကွၢ်တဘျီန့ၣ် နအီၣ်ဘဲလီၤနီၤ, ဘၣ်ဆၣ်န့ၣ် တၢ်မံခုၣ်လီၤကဘၣ်လီၤန့ၣ် အဝဲန့ၣ် ပမံထီဘၣ်ပသးလီၤနီၤ, ပဝဲဒၣ်သ့ၣ်တဖၣ်န့ၣ် ပဂာ်ဒ်သိးန့ၣ်လီၤ, အိ ပဂာ်ဒ်သိးန့ၣ် မ့ၢ်ဒၣ်စၢ်စၢဃဲးဘၣ်နီၤ, တဘျီတခီၣ်န့ၣ် ယဆိကမိၣ် ယက့ၤဆိကမိၣ်က့ၤ အဝဲတၢ်ကတိၤဘၣ်ပသံးဘၣ်မနုၤလဲၣ်န့ၣ် ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ဂ့ၢ်ဂူာ်တၢ်ဘၣ်ကိၢ်ဘၣ်ဂီၤန့ၣ် ပသိပှံၤထီၣ်တဘျီ ပဘၣ်မၤတၢ်မနုၤမနုၤမနုၤ, ဘၣ်ဆၣ်ဖဲပဘၣ်မုာ်ဘၣ်ခုၣ်တဘျီ ပအိၣ်တဘျီ တၢ်ခုၣ်တဘျီန့ၣ် ပမံထီဘၣ်ပသးဒ်သိးန့ၣ်ဘၣ်, အိ ပဝဲသရၣ်မုၣ်သ့ၣ်တဖၣ် သရၣ်သ့ၣ်တဖၣ်လၢပဟဲထီၣ်တၢ်မၤလိ ပမ့ၢ်ပှၤဒ်သိးန့ၣ်ဧါန့ၣ်ဒီး ယဆိကမိၣ်က့ၤဒီး အဝဲမ့ၢ်တၢ်မ့ၢ်တၢ်တီတခါစ့ၢ်ကီးနီၤ, အဃိသတးန့ၣ်ဒီး ယသ့ၣ်နီၣ်ဘၣ်က့ၤ ပတံဖိအမါနီၢ်ကစၢ်ဒၣ်ဝဲ အဝဲတဲတၢ်ကတိၤတခါအံၤဘၣ်နီၤ, အဝဲမ့ၢ်စ့ၢ်ကီး တၢ်မ့ၢ်တၢ်တီတခါလၢအိးထီၣ်အသး လၢပဝဲဒၣ်သ့ၣ်တဖၣ် တမ့ၢ်ထဲလၢပိာ်မုၣ်ဘၣ်, ပှၤလၢမၤတၢ်သးခုကစီၣ်သ့ၣ်တဖၣ်မ့ၢ်ဂ့ၤ, ပဝဲလၢအမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အပူၤစ့ၢ်ကီး အိးထီၣ်ဝဲဒၣ်န့ၣ်လီၤ. ယသ့ၣ်နီၣ်တဘျီ ဖဲလၢ COVID အခါဘၣ်နီၤ, တဲတဘၣ်တဘါယွၤဘၣ်နီၤ, ပယၢ်မညီအစိၤ ပကွၢ်ဆၢၣ်မဲာ်ဘၣ် အဆိကတၢၢ်ဒီး ပှၤပာ်ပနီၣ်ပှၤလၢ ပှၤဘၣ်တထွါထီၣ်ဟးလီၤလၢပသဝီပူၤဘၣ်, ဘၣ်မနုၤ ပှၤလဲၤအိၣ်ဘၣ်လၢလၢၢ်ဒိၣ်အဆိကတၢၢ်န့ၣ် ပသဝီဖိဘၣ်နီၤ, အဃိသတးန့ၣ်ဒီး ပှၤသးမၤကၣ်န့ၣ် ဘၣ်ဆၣ်န့ၣ် အတၢ်မိၣ်ဘါပသံသးယွၤလီၤနီၤ, ပှၤတဘါတဘၣ်ဘါယွၤဘၣ် ပှၤတဲပှၤန့ၣ်န့ၣ် ဘၣ်ဆၣ်န့ၣ် တၢ်မိၣ်လဲၤပသံသး နတဲန့ၣ်န့ၣ်စၢ်မး ဒီးဖဲန့ၣ် ပှၤတအိၣ်ဘၣ်န့ၣ် တုၤမ့ၢ်တၢ်ဘၣ်ကိၢ်ဘၣ်ဂီၤဂံၢ်ကူၣ်န့ၣ်န့ၣ် နၢ်ဟူလၢနသံ နၢ်ဟူလံသံတဝီန့ၣ် ဒီးဖဲတခါ ပှၤဟဲအါအါဂီၢ်ဂီၢ်အပူၤကွံာ်န့ၣ် ပဒီးဖဲန့ၣ်အိၣ်ဒၣ် လွံၢ်ဂၤယဲၢ်ဂၤ လွံၢ်ဂၤယဲၢ်ဂၤ ထဲန့ၣ်အအါကတၢၢ်လီၤ. ဘၣ်ဆၣ်တုၤမ့ၢ်လၢ ပှၤသးမၤကၣ်လၢဘၣ်တလဲၤဘၣ်တၢ်ကိၢ်တၢ်ဂီၤဘၣ် ဟံၣ်ဖိဃီဖိဘၣ်လဲၤခီဖျိတၢ်န့ၣ်တဘျီန့ၣ် ပှၤဟဲပာ်ဖှိၣ်ထီၣ်သးအါမးလီၤ. အိၣ်ဘှံးနံၤတဘၣ်ဘါယွၤဘၣ်, သုအိၣ်ဘှံးနံၤန့ၣ် သုသးဝံၣ်တၢ်သီၣ်ဖးဒိၣ်ဖးဒိၣ် သုအိၣ်အါမး ဘၣ်တဘါယွၤဘၣ်, အိၣ်တကဲဘၣ်, လဲၤဘါယွၤ ဟဲဘါယွၤ ဟဲတဲသကိးအီၤ, အမ့မ့ၢ်န့ၣ်န့ၣ်ဒီး ပကတူၢ်သကိး, ပကတဲသကိးဒီး ပလဲၤဘါသကိးယွၤဘၣ်နီၤ. ဘၣ်ဆၣ်တုၤမ့ၢ်တၢ်ဝဲန့ၣ် စှၤလီၤစှၤလီၤန့ၣ် ပှၤကညီသ့ၣ်တဖၣ် စှၤလီၤ စှၤလီၤ စှၤလီၤဝဲဒၣ်နီၤ. တၢ်န့ၣ်ဒီး ပသ့ၣ်ညါသ့လၢပဝဲပှၤကညီပတၢ်အိၣ်သးသ့ၣ်တဖၣ်န့ၣ် အိၣ်အသးဒ်န့ၣ်သ့ ဘၣ်ဆၣ်န့ၣ်ဒီး တမ့ၢ်အီၤပှၤခဲလၢာ်ဘၣ်. တနီၤတနီၤမ့မ့ၢ်ဒ်သိးယၤဒုဒီး တနီၤတနီၤဒု အိးထီၣ်အသးဒ်သိးအံၤသ့န့ၣ်လီၤ. အဃိသတးဒီးတၢ်ဂ့ၢ်ခိၣ်တီလၢဘၣ်တၢ်ဃုထၢန့ၢ်ပှၤန့ၣ် မ့တမ့ၢ်တၢ်ဘၣ်ဆဲးဘၣ်တီတခါဘၣ်. မ့ၢ်ဝဲဒၣ်အိၣ်ဒီးတၢ်ပာ်စီဆှံဒီးအိၣ်ဒီးတၢ်ပာ်လီၤသးလီၤတံၢ်လီၤဆဲးလၢပခိၣ်ပနၢ်သ့ၣ်တဖၣ် ဃုထၢပာ်လီၤန့ၢ်ပှၤန့ၣ်လီၤ. အဃိသတးန့ၣ်ဒီး ကတီၢ်ဒီးနၣ်ရံၣ်အံၤ ပကမၤလိသကိးတၢ်ဂ့ၢ်ခံခါ ဒ်ပခိၣ်ပနၢ်ပာ်လီၤန့ၢ်ပှၤအသိးန့ၣ်လီၤ. တၢ်တၢတခါန့ၣ်ဒီး ဖဲဒၣ်ဖဲ လံာ်ခံစီၤပၤအဆၢဒိၣ် 4 အဆၢဖိ 8 ဒီးတုၤလၢ 37 န့ၣ်လီၤ. အဝဲအံၤမ့ၢ်ဝဲဒၣ် ဒ်ပှၤပလီၢ်ဆ့ၣ်နီၤဖးဖျါထီၣ်ဝဲဒၣ်မူကၢၢ်အသိး ပာ်ဖျါဝဲဒၣ် ၡူန့ၣ်ပိာ်မုၣ်ကဲဒိၣ်အတၢ်ပာ်သးနီၤ. ၡူန့ၣ်ပိာ်မုၣ်ကဲဒိၣ်အတၢ်ပာ်သးန့ၣ်လီၤ. ပိာ်မုၣ်တဂၤအံၤ တမ့ၢ်ပိာ်မုၣ်ယိယိဘၣ်နီၤ. အဝဲမ့ၢ်ဝဲဒၣ် ပှၤကဲဒိၣ် ဒီးတၢ်လၢပဘၣ်ကွၢ်န့ၣ် မ့ၢ်ဝဲဒၣ်အဝဲအတၢ်ပာ်သးန့ၣ်လီၤ. အဝဲထံၣ်ဝဲဒၣ် အဝဲလံၤၡါတဂၤန့ၣ် လဲၤထီၣ်လဲၤလီၤဖဲန့ၣ်အဃိသတးန့ၣ် သ့ၣ်ညါလၢအဝဲတဲဝဲဒၣ်အဝၤ လၢအဲၣ်ဒိးမၤထီၣ်န့ၢ်ဝဲဒၣ်တၢ်လီၢ်တတီၤ လၢဝံတဂၤအံၤကအိၣ်ဘှံးအလီၢ်, ဒီးလံာ်စီဆှံပာ်ဖျါဝဲဒၣ်လၢတၢ်လီၢ်လၢအဝဲသ့ၣ်မၤထီၣ်န့ၢ်ဝဲန့ၣ် ပာ်န့ၢ်ဝဲဒၣ်တၢ်ပီးတၢ်လီသ့ၣ်တဖၣ်, လီၤဆ့ၣ်နီၤ လီၤဆ့ၣ်နီၤ တၢ်အီၣ်တၢ်အီလီၤတၢ်မနုၤလီၢ်န့ၣ် ပာ်န့ၢ်ဝဲဒၣ်လၢလၢပှဲၤပှဲၤလၢဒၢးတဖျၢၣ်န့ၣ်အပူၤန့ၣ်လီၤ. ဒီးဝံအီၤန့ၣ် ဒ်အတၢ်သးအိၣ်အီၤအသိးန့ၣ် ခီဖျိလၢပိာ်မုၣ်တဂၤအံၤန့ၣ် မၤန့ၢ်အီၤတၢ်ဒ်အံၤဒ်သိးအံၤအဃိသတးနီၤ, ပှၤတဒူၣ်တထၢအံၤန့ၣ် မၤန့ၢ်အီၤတၢ်ဒ်သိးအံၤအဃိသတးန့ၣ် သးအိၣ်မၤဘျုးမၤဖှိၣ်က့ၤဝဲ, ဘၣ်ဆၣ်ပိာ်မုၣ်တဂၤတၢ်သးအိၣ်န့ၣ် လၢတၢ်မၤဝဲအံၤန့ၣ် မုၢ်လၢ်ဝဲဒၣ်တၢ်တမံၤမံၤန့ၣ် ပကထံၣ်ဖျါလၢလံာ်စီဆှံပာ်ဖျါ တမ့ၢ်လၢအဝဲအတၢ်မုၢ်လၢ်ဝဲန့ၣ်အဃိသတးဒီး မၤတၢ်အံၤဘၣ်. လၢတၢ်သးအိၣ်ဒၣ်ဝဲ ယွၤအပှၤမၤတၢ်တဂၤအံၤန့ၣ်န့ၣ် အဝဲအတၢ်သးအိၣ်အဃိသတးန့ၣ် မၤဝဲလီၤ. တမုၢ်လၢ်တၢ်နီတမံၤဘၣ်, တမုၢ်လၢ်စ့ၢ်ကီးတၢ်ဘျုးတၢ်ဖှိၣ်နီတမံၤဘၣ်. ဒီးဝံထံၣ်ဝဲဒၣ်လၢ အဝဲသ့ၣ်အဟံၣ်အိၣ်ဒီးတၢ်လိၣ်လၢဖိတဂၤလီၤ. ဒီးပထံၣ်ဘၣ်လၢအဝဲဟ့ၣ်ဝဲဒၣ်ဖိတဂၤ ပမ့ၢ်ကွၢ်လၢပှၤတဂၤအံၤအဖိတအိၣ်ဘၣ်, မၤန့ၢ်ဝဲဖိတဂၤန့ၣ် ကသးခုထဲလဲၣ်ဂီၢ်နီၤ, ကသးမံထဲလဲၣ်, ကမ့ၢ်တၢ်လၢတၢ်ပှဲၤလၢအဂီၢ်ထဲလဲၣ်ဘၣ်မနုၤန့ၣ်ဒီး မ့ၢ်ဝဲဒၣ်ပှၤကဲဒိၣ်ကဲပှၢ်နီၤ, မ့ၢ်ဝဲဒၣ်ပှၤကဲဒိၣ်ကဲပှၢ်အဃိသတးန့ၣ် တၢ်လိၣ်တၢ်လဲၤဒီးအဂၤတအိၣ်ဘၣ်, တၢ်ဘၣ်ယိၣ်ဘၣ်ဘီအဂၤတအိၣ်ဘၣ်, ဘၣ်ဆၣ်သနာ်က့ဒီး ခီဖျိလၢဖိတအိၣ်ဘၣ်အဃိသတးန့ၣ် ဘၣ်သ့ၣ်သ့ၣ်တၢ်လၢတၢ်ပှဲၤလၢဟံၣ်ပူၤဃီပူၤတအိၣ်ဘၣ်. ဘၣ်ဆၣ်ခီဖျိလၢဝံအတၢ်ကတိၤအဃိသတးန့ၣ်ဒီး အဝဲမၤန့ၢ်ဝဲဒၣ်ဖိဖိဝဲန့ၣ် ကမ့ၢ်တၢ်လၢတၢ်ပှဲၤလၢ အဝဲသ့ၣ်အဟံၣ်ပူၤဃီပူၤထဲလဲၣ်န့ၣ် ပသ့ၣ်ညါဒီးပနၢ်ပၢၢ်သ့စ့ၢ်ကီးန့ၣ်လီၤ. ဘၣ်ဆၣ်န့ၣ်ဒီးလၢခံန့ၣ် ဖိတဂၤအံၤန့ၣ် မ့မ့ၢ်တဲန့ၣ်သံဝဲဒၣ်လီၤ. အဝဲဃ့ဝဲဒၣ်အဝၤလၢကသ့ၣ်ယီၤတဒု ဒီးပှၤနီၣ်တၢ်တဂၤ ဒီးအဝၤန့ၣ်တဲအီၤ နကလဲၤတၢ်န့ၣ် တမ့ၢ်မုၢ်အိၣ်ဘှံးနံၤဘၣ်, တမ့ၢ်စ့ၢ်ကီးမူတခါခါမုၢ်နံၤဘၣ်. အဃိသတးန့ၣ် နမ့ၢ်လဲၤန့ၣ်သပှၢ်ကတၢၢ် နတထံၣ်ဘၣ်ဒီးဝံစ့ၢ်ကီးဘၣ်. အဃိသတးန့ၣ်ဒီး တၢ်ကဲထီၣ်လိၣ်ထီၣ်အသးလၢ ဖိတဂၤအံၤကမူအဂီၢ်န့ၣ် တညီတဘှါဘၣ် အဲၣ်ဒိးတဲန့ၣ်န့ၣ်လီၤ. ဝံၤတဲဒီး အဝဲဒ်အဝဲအတၢ်ကတိၤပာ်ဖျါဝဲအသိးန့ၣ် ပမ့ၢ်ကွၢ်လၢလံာ်စီဆှံန့ၣ် အဝဲတဲဝဲဒၣ်ပှၤကနီၣ်ကသ့ၣ်ယီၤတဂၤန့ၣ် ယမ့ၢ်တတဲနၤလၢမၤစၢ်လီၤဘၣ် နနီၣ်တၢ်န့ၣ် နဘၣ်တမၤစၢ်နီတစဲး. အဲၣ်ဒိးတဲလၢ မ်ဒၣ်စၢ်ဆူၣ်ဆူၣ်အီၤ မ်ဆူၣ်ဆူၣ်လီၤ. ယမ့ၢ်တတဲနၤလၢအိၣ်ပတီၢ် ယမ့ၢ်တတဲနၤလၢမၤစၢ်လီၤ လံာ်စီဆှံပာ်ဖျါ ယမ့ၢ်တတဲနၤလၢမၤစၢ်လီၤဘၣ်န့ၣ် မၤစၢ်လီၤနနီၣ်တၢ်တဂ့ၤ. အဝဲန့ၣ်န့ၣ် အဝဲအတၢ်ကတိၤပာ်ဖျါဝဲဒၣ် လီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဒီးပိာ်မုၣ်တဂၤအံၤကလဲၤတၢ်ဖဲတၢ်ကတိၤလၢအဝၤတဲဝဲန့ၣ် မ့မ့ၢ်နၤဒီးယၤန့ၣ်န့ၣ် ပကဆိကမိၣ်သပှၢ်တၢၢ်လီၤ. ပကဘၣ်လဲၤတၢ်တၢ်ဒ့စၢၤယံၤ, ဒီးပကဘၣ်လဲၤတၢ်ဒ်တၢ်ချုးက့နီၢ်သးလံ. အဃိသတးန့ၣ် ပမ့ၢ်လဲၤန့ၣ် ဝံမ့ၢ်တအိၣ်ဘၣ်ဖုးန့ၣ် တၢ်ဂ့ၢ်တၢ်ကျိၤန့ၣ်လီၤတံၢ်လံ ဝံကတအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ပိာ်မုၣ်တဂၤအံၤ အတၢ်သးဆူၣ်လၢအပူၤ, အတၢ်သးဆူၣ်အတၢ်နီၢ်နီၢ်လၢအိၣ်လၢအပူၤန့ၣ် တၢ်တြီအီၤတန့ၢ်ဘၣ်နီတမံၤဘၣ်. ဖဲအဝဲလဲၤဝဲဒၣ်န့ၣ် လံာ်စီဆှံပာ်ဖျါဝဲဒၣ်လၢ ဝံထံၣ်စိအီၤအဃိသတးန့ၣ် မၢဝဲဒၣ်စီၤက့ၤဃစံ လဲၤခီခိၣ် လဲၤသံကွၢ်အီၤ အဘၣ်တၢ်မနုၤလဲၣ်, တၢ်ဂ့ၢ်တၢ်ကျိၤတၢ်မနုၤလဲၣ်န့ၣ်ဒီး ဖဲလၢပှၤတဂၤအံၤ ဝံမၢအီၤဒီးလဲၤသံကွၢ်ဝဲန့ၣ် အဝဲတတဲတၢ်နီတမံၤဘၣ်. အဝဲဟဲက့ၤဝဲ ဟဲဝဲဒၣ်တုၤလၢအတုၤလၢဝံအအိၣ်လီၤ. ဒီးအဝဲတီၢ်လီၤလံာ်စီဆှံပာ်ဖျါလၢတီၢ်လီၤကဒွံကျိာ်ဒီးဖီၣ်ဃာ်ဝဲဒၣ်အခီၣ်, ဒီးတဲပၠးဝဲဒၣ်တၢ်လၢအဝဲဘၣ်လဲၤခီဖျိဝဲ, ဒီးဝံထံၣ်ဝဲဒၣ်အဝဲအတၢ်ကွၢ်ဆၢၣ်မဲာ်ဝဲအံၤန့ၣ် မ့ၢ်တၢ်ကိၢ်တၢ်ဂီၤဖးဒိၣ်, မ့ၢ်တၢ်နးတၢ်ဖှီၣ်ဖးဒိၣ်, ဒီးမ့ၢ်တၢ်လၢအဟ့ၣ်အီၤတၢ်သးတမုာ်ဖးဒိၣ်အဃိသတးန့ၣ် အဝဲတဲဝဲဒၣ်မ့ၢ်က ပှၤလၢအမၢလီၤဝဲတဂၤလၢစီၤက့ၤဃစံန့ၣ် အဝဲကဟံးဝဲဒၣ်အနီၣ်ထီဘိဒီးကလဲၤပိာ်ဝဲဒၣ်ပိာ်မုၣ်အခံ, မ့ၢ်လဲၤတုၤန့ၣ် ပာ်ထီၣ်နီၣ်ထီဘိလၢဖိသၣ်န့ၣ်အလိၤ, ဖိသၣ်န့ၣ် ကမူထီၣ်ဝဲလီၤန့ၣ်ဒီး တဲဝဲဘၣ်ဆၣ်သနာ်က့ဒီးပိာ်မုၣ်အီၤန့ၣ်တဲ မ့တမ့ၢ်ဘၣ် ပမ့ၢ်တဲလၢကျိာ်န့ၣ် မ့တမ့ၢ်လၢနလဲၤဘၣ်န့ၣ် ယတဟူးတဝး ယကအိၣ်ဒၣ်ဖဲလီၤ. ယသးလီၤကီဒၣ်နၤလီၤ. နဘၣ်လဲၤဒၣ်လၢနၤလီၤ. ကဘၣ်မ့ၢ်ဒၣ်လၢနၤလီၤ. ဒီးပသ့ၣ်ညါဘၣ်လၢဝံန့ၣ် လဲၤပိာ်ဝဲခံဒီး ဖိန့ၣ် မူထီၣ်က့ၤဝဲဒၣ်န့ၣ်လီၤ. ဖဲအံၤပကထံၣ်ဘၣ် ပိာ်မုၣ်တဂၤအံၤ အတၢ်သးဆှံကတုၤ မ့မ့ၢ်ဘၣ်ဖုးနၤဒီးယၤန့ၣ် သ့မး န့ၢ်မး, မ့တမ့ၢ်ဘၣ်ဒီးလၢ တၢ်ဘၣ်ယိၣ်ဘၣ်ဘှီအပူၤ ပကဟးအၢၣ်လီၤကမှံကမၣ်တၢ်, ဒီးမ့တမ့ၢ်ဘၣ်လၢတၢ်အါတိအါနၢ်အပူၤ ပဆိကမိၣ်တၢ်တဘၣ်လၢၤဘၣ်. ဘၣ်မနုၤလဲၣ်န့ၣ် တၢ်ကိၢ်တၢ်ဂီၤသ့ၣ်တဖၣ် အိၣ်ထီၣ်လံလၢအဝဲအပူၤဒိၣ်ဒိၣ်မုၢ်မုၢ်လံအဃိသတးန့ၣ် ပကကမှံကပျီၤဘၣ်ဖုးတသ့လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်လၢပိာ်မုၣ်တဂၤအံၤန့ၣ် အဝဲတကဒံကဒါနီတမံၤဘၣ်. ဒ်အတၢ်တိာ် ဒ်အတၢ်ရဲၣ်တၢ်ကျဲၤ ဒ်အသးပာ်လီၤဝဲလီၤတံၢ်လီၤဆဲးအသိးန့ၣ် ပမ့ၢ်ကွၢ်လၢတၢ်အိၣ်သးန့ၣ် တသ့ဘၣ်. မုၢ်နံၤဝဲန့ၣ် တမ့ၢ်တၢ်မုၢ်နံၤလီၤဆီနီတမံၤဘၣ်လၢဘၣ်ဃးဒီးတၢ်ဘူၣ်တၢ်ဘါကျိၤကွၢ်ဘၣ်အဃိသတးန့ၣ် ဝံန့ၣ်တအိၣ်ဖဲန့ၣ်ဘၣ်ဒီး တၢ်အိၣ်သးန့ၣ်န့ၣ် အိၣ်သးန့ၣ်န့ၣ်လံ. ဘၣ်ဆၣ်သနာ်က့ဒီး တမ့ၢ်တၢ်လၢအတြီမၤတံာ်တာ်အဝဲအတၢ်အိၣ်သးတၢ်နီတမံၤဘၣ်. ဒီးတၢ်ကတိၤလၢအသီၣ်ထီၣ်စ့ၢ်ကီးန့ၣ် မ့ၢ်စ့ၢ်ကီးတၢ်ကတိၤလၢမၤတံာ်တာ်အီၤလၢကလဲၤတၢ်တဘျီညါအံၤ ဘၣ်ဆၣ်သနာ်က့ဒီး အဝဲတဟံးစ့ၢ်ကီးတၢ်ကတိၤသ့ၣ်တဖၣ်အံၤလၢတၢ်ဂ့ၢ်ဒီတမံၤဘၣ်. ဒီးတၢ်ဂ့ၢ်တၢ်ကျိၤလၢအအိၣ်ထီၣ်န့ၣ် လဲၤအဝဲန့ၣ်သ့ကစီဒီး အဝဲလဲၤမၤဝဲစ့ၢ်ကီးသ့ ယဟ့ၣ်လီၤအီၤလံ. ဘၣ်ဆၣ်သနာ်က့ဒီး အဝဲတတူၢ်လိာ်ဝဲတၢ်ဂ့ၢ်တၢ်ကျိၤဝဲအံၤဘၣ်. လၢကမၤကီမၤခဲတၢ် လၢကဒုးအိၣ်ထီၣ်အဝဲအတၢ် ဒ်အတၢ်ပာ်လီၤသးအသိးန့ၣ်ဒီး တၢ်မၤအသးသ့ၣ်တဖၣ်အဖီခိၣ်န့ၣ် အိၣ်ထဲတၢ်ဘၣ်ယိၣ်ဘၣ်ဘှီ ဘၣ်ဆၣ်သနာ်က့ဒီး တတြီအဝဲအတၢ်မၤ တတြီအဝဲအတၢ်ရဲၣ်တၢ်ကျဲၤ တတြီအဝဲတၢ်သးဆူၣ် တမၤတံာ်တာ်အီၤလၢတၢ်နာ် ဒ်အတၢ်မုၢ်လၢ်ဒီးဒ်အရဲၣ်ကျဲၤတ့ၢ်ဝဲအသိးန့ၣ် အဝဲမၤဝဲလီၤတံၢ်လီၤဆဲးဒီး ဖိတဂၤအံၤန့ၣ် မူထီၣ်က့ၤမူဘၣ်ဝဲဒၣ်န့ၣ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ပစိၤပဆၢကတီၢ် တၢ်အိၣ်သးသ့ၣ်တဖၣ် တၢ်မၤသးသ့ၣ်တဖၣ်န့ၣ် အိၣ်သးလၢတကဲထီၣ်ဘၣ်, မၤတဘၣ်ဘၣ်, မၤတညီဘၣ်အိၣ်ဝဲဒၣ်အါမးန့ၣ်လီၤ. မဟါက ယအၢၣ်လီၤလံ, ယအၢၣ်လီၤလၢယကက့ၤလံ, ယကလဲၤသိၣ်လိတၢ်ကစီၣ်ဒီလီၤ, တၢ်မ့ၢ်အိၣ်သးဒ်လဲၣ်ဘၣ်ဆၣ်သနာ်က့ဒီး အိၣ်တသီခံသီ, ပှၤ telephone တဲ ကျဲပံးလံ, ကျဲပံးန့ၣ်ဒီး ကပံးဝဲဒၣ်လၢအကၢအသးတအိၣ်ဘၣ်, တၢ်ဝဲဒ်ဒီးလၢယဂီၢ်ဒုး မ့ၢ်လံ တၢ်ကီတၢ်ခဲဖးဒိၣ်တခါမ့ၢ်နီၤ. ဘၣ်မနုၤန့ၣ် ယဟးစ့ၢ်ကီးန့ၣ် ယပျံၤတၢ်လီၤ, ဘၣ်သ့ၣ်သ့ၣ် ပှၤကမၤတံာ်တာ်ပှၤဒ်န့ၣ်န့ၣ်မ့ၢ်နီၤ, ယဆိကမိၣ်ကိၢ်ဂီၤန့ၣ်န့ၣ်, ဘၣ်ဆၣ်န့ၣ်ဒီး ဘါထုကဖၣ်ကစၢ်ယွၤမၤဝဲသ့, ယတဲကစၢ်ယွၤမၤဝဲသ့, အဆၢကတီၢ်ဘၣ်ကစၢ်ယွၤကမၤတၢ်လီၤ. တုၤမ့ၢ်ပလဲၤတုၤလၢန့ၣ်စ့ၢ်ကီးန့ၣ် အဝဲသ့ၣ်တၢ်မၤလိန့ၣ် ကမၤဝဲလၢ ပအိၣ်က့ၤတဲကျိာ်က့ၤသရၣ်မုၣ်သ့ၣ်တဖၣ် တမၤ like ကမၤဝဲ like တမၤဝဲ like ဘၣ်နီၤ ခီဖျိလၢတၢ်အိၣ်သးသ့ၣ်တဖၣ်အပူၤ ဘၣ်ဆၣ်လၢခံန့ၣ် ကမၤန့ၣ်ကမၤဒၣ်ဝဲလီၤ. ကမၤန့ၣ်ကမၤဒၣ်ဝဲလီၤဒီး အိၣ်ထီၣ်သးဒီးပလဲၤဘၣ်ဂ့ၤဂ့ၤဘၣ်ဘၣ်နီၤ ဖဲလၢပလဲၤဆၢကတီၢ်စ့ၢ်ကီးန့ၣ် တၢ်ဝ့ၤဝီၤပသ့လီၤနီၤ ဝ့ၤဝီၤန့ၣ် ကိးညါတမံၤအီၤန့ၣ် ယဲန့ၣ်ဘူးဧါ ယံၤဧါ ယတသ့ၣ်ညါဘၣ်ဘၣ်နီၤ. ဘၣ်ဆၣ်န့ၣ် တၢ်ဝ့ၤဝီၤန့ၣ် တမ့ၢ်တဘ့ၣ်ဘၣ် ခံဘ့ၣ်န့ၣ် ပသ့ၣ်ညါ ဒီးဝ့ၤဝီၤလၢပဖီခိၣ်ဖဲန့ၣ်လီၤ. ပှၤသ့ၣ်ညါန့ၣ်နီၤ ဘူးအဃိသတးန့ၣ် ပှၤကိးဂၤဒဲးန့ၣ် ပှၤဃ့ၢ်လီၤဆူ သ့ၣ်ခီၣ်ထံး ပှၤဟးအိၣ်လၢတၢ်ကဒုကဒုဒီး ယဲယတပာ်သးဝဲဒီး ယလဲၤဒီးယလဲၤကွၢ်အီၤတၢ်တခါတမ့ၢ်တဘ့ၣ်ဘၣ် ခံဘ့ၣ်ဘၣ်နီၤ သီၣ်ဝဲဖးဒိၣ်ဒီးပှၤဖိသၣ်ရဲကိးက့ၤယၤ မၤမ့ၢ်ဟဲက့ၤနုာ်လီၤလၢတၢ်ကိးညါဘၣ်မနုၤဘၣ်မတၤဘၣ်နီၤ. ဒီးပဆိကမိၣ်သးတၢ်တဝဲဒ်တၢ်ကမၤအသးသပှၢ်ပှၢ်လီၤ. အိၣ်တတီၤန့ၣ်န့ၣ် တၢ်သီၣ်ကြၢး အိၣ်မ့ၢ်ကဒီးသီၣ်ကြၢးကြၢးတဘျီန့ၣ် အိၣ်ဒီးဘှ့ဒီးတၢ်ခံဘ့ၣ်န့ၣ်ဘှ့ ဒီးပနၢ်ပၢၢ်က့ၤလၢ မ့ၢ်ဝဲဒၣ်သၢဘ့ၣ်ဘၣ်နီၤ. အိၣ်ဒၣ်ဖဲလၢဖဲလ့ကိဖဲန့ၣ်လီၤ လဲၤတ့ၢ်လီၤတၢ်အီၣ်နီၤ လဲၤတ့ၢ်လီၤတၢ်အီၣ်ဒီးတၢ်မၤအသးဒ်သိးဘၣ်နီၤ. ဘၣ်ဆၣ်န့ၣ် တမၤတံာ်တာ်ပှၤတၢ်နီတမံၤဘၣ် တၢ်မၤလိန့ၣ် ဝံဝဲအသးဂ့ၤဂ့ၤဘၣ်ဘၣ်န့ၣ်လီၤ. တၢ်လၢအဲၣ်ဒိးတဲန့ၣ် ပကဘၣ်မၤနီၤ တၢ်တြီပကျဲအိၣ်အါမး တၢ်ဘၣ်ယိၣ်ဧါ တၢ်ပျံၤဧါ တၢ်သူၣ်ကိၢ်သးဂီၤဧါနီၤ ပှၤတနီၤနီၤတဒုးဟဲအဖိဒၣ်လဲာ်ဘၣ်နီၤ တဒုးဟဲအဖိဒၣ်လဲာ်ဘၣ် ဘၣ်မနုၤလဲၣ်န့ၣ် အဝဲတၢ်လီၢ်န့ၣ် ဘူးဒီးနးသးကွံန့ၣ်နီၤ တနီၤသရၣ်မုၣ်ဖိသ့ၣ်တဖၣ်အုၣ်သးန့ၣ် ဘူးဒီးနးသးကွံအဃိသတးန့ၣ်နီၤ ကဟဲန့ၣ်မိၢ်ပၢ်တအဲၣ်ဘၣ်အိၣ်ဝဲဒၣ်ဘၣ်နီၤ. တၢ်တြီပကျဲလၢမုၢ်ဆါတနံၤညါအံၤ တၢ်ဘၣ်ယိၣ်ဘၣ်ဘှီဒ်သိးန့ၣ် တၢ်ကတိၤအဃိ တၢ်မၤအသးသ့ၣ်တဖၣ်အဃိ ထံကီၢ်တၢ်အိၣ်သးသ့ၣ်တဖၣ်အဃိ တၢ်တြီပကျဲဒ်သိးအံၤအိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့ဒီး တကတီၢ်ညါအံၤ ပိာ်မုၣ်လၢအမ့ၢ်ၡူန့ၣ်မုၣ် တၢ်တြီဒ်လဲၣ် ဆၢကတီၢ်တၢ်အိၣ်သးဒ်လဲၣ် တၢ်မၤအသးဒ်လဲၣ် တမ့ၢ်တၢ်လၢအမၤဟးဂီၤအဝဲအတၢ်ရဲၣ်တၢ်ကျဲၤနီတစဲးဘၣ်. တၢ်လၢကဘၣ်မၤဝဲလၢတၢ်ကမူထီၣ်က့ၤအဂီၢ်န့ၣ် မၤဒၣ်ဝဲလီၤတံၢ်လီၤဆဲးအဃိသတးန့ၣ်ဒီး ဖိတဂၤအံၤမူထီၣ်က့ၤဝဲဒၣ်န့ၣ်လီၤ. နၤဒီးယၤ ပအိၣ်ဒီးမူဒါဖးဒိၣ် လၢပကဘၣ်မၤမူထီၣ်က့ၤတၢ် ဒ်ကသူတကပၤ မံဘၣ်အသးအသိးန့ၣ် မံသးအိၣ်ဝဲဒၣ်အါမး, တနီၤနီၤန့ၣ် သံကွံာ်ဒၣ်လဲာ်လၢဝဲန့ၣ်အပူၤန့ၣ် အိၣ်ဝဲဒၣ်အါမးလၢပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အကျါလီၤ. ပအိၣ်ဒီးမူဒါဖးဒိၣ် အဝဲတမ့ၢ်ပှၤကညီဟ့ၣ်ပှၤဘၣ်, မ့ၢ်ကစၢ်ယွၤဟ့ၣ်ပှၤ, ကစၢ်ယွၤပာ်လီၤန့ၢ်ပှၤလီၤတံၢ်လီၤဆဲးလီၤ. အဃိသတးဒီး ကစၢ်ယွၤတဟ့ၣ်ပှၤသးလၢအသုးဘၣ်နီၤ, လံာ်စီဆှံပာ်ဖျါလီၤတံၢ်လီၤဆဲးလီၤ. ကစၢ်ယွၤတဟ့ၣ်ပှၤသးလၢအသုးဘၣ် လၢပတၢ်လဲၤခီဖျိပူၤန့ၣ် ပပလၢၢ်တ့ၢ်ဘၣ်အါမးလံအဃိသတးန့ၣ် မ်ပကမ့ၢ်သကိးဒ်ၡူန့ၣ်မုၣ် အိၣ်ဒီးတၢ်တိာ်တၢ်ရဲၣ်ကျဲၤလီၤတံၢ်လီၤဆဲးဒီး မၤဝဲနီၢ်နီၢ်, ယမ့ၢ်တတဲဘၣ်နၤန့ၣ် မၤစၢ်လီၤနီၢ်နီၢ်တၢ်နီတစဲးတဂ့ၤအသိးန့ၣ် ကစၢ်ယွၤမ့ၢ်တတဲဘၣ်ပှၤန့ၣ် မၤစၢ်လီၤပနီၢ်တၢ်တဂ့ၤ, လဲၤဒၣ်တၢ်ဘျၢဘျၢလၢပတၢ်မၤအပူၤလၢတၢ်နီၢ်နီၢ်ဒီးတၢ်ဆူၣ်ဆူၣ်ပူၤစ့ၢ်ကီးန့ၣ်တက့ၢ်. ဒီးခံခါတခါ လၢဘၣ်တၢ်ပာ်လီၤန့ၢ်ပှၤန့ၣ် ပှၤၡၤမရံမုၣ်, ပှၤၡၤမရံမုၣ်အတၢ်ပာ်သး, ဖျါဖဲလံာ်ယိၤဟၣ်အဆၢဒိၣ် 4 အဆၢဖိ 3 ဒီးတုၤလၢ 30 ဖဲန့ၣ်န့ၣ် မ့ၢ်ကဒ် ပှၤပၢလီၤဆ့ၣ်နီၤ ပှၤပပုၢ်လၢဖးဖျါထီၣ်န့ၢ်ပှၤလံာ်စီဆှံ ဖးဖျါဝဲဒၣ်လီၤတံၢ်လီၤဆဲးတဝီခံဝီဒၣ်လဲာ်န့ၣ်လီၤ. ပနၢ်ပၢၢ်သ့စ့ၢ်ကီးလီၤတံၢ်လီၤဆဲးန့ၣ်လီၤ. ဒီးလၢတၢ်ဂ့ၢ်အပူၤန့ၣ် ပထံၣ်ဘၣ်ပိာ်မုၣ်ဝဲအံၤန့ၣ် ပနၢ်ပၢၢ်သ့လၢအမ့ၢ်ဝဲဒၣ်ပိာ်မုၣ်ဟးဂီၤတဂၤလီၤ. ပိာ်မုၣ်ဟးဂီၤတဂၤအဃိသတးန့ၣ် တၢ်လၢအဝဲကဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ် မ့ၢ်ဝဲဒၣ် တၢ်ဒုၣ်ဒွဲၣ်, သပှၢ်ကတၢၢ်ပှၤ ကဘၣ်တၢ်ဒုၣ်ဒွဲၣ်လီၤ. ဘၣ်မနုၤလဲၣ်န့ၣ် မ့ၢ်ပှၤဟးဂီၤဖိတဂၤအဃိသတး ဒီးဒ်န့ၣ်အသိး တၢ်ကွၢ်တလီၤ, တၢ်ကွၢ်တလီၤစ့ၢ်ကီး ကဘၣ်ကွၢ်ဆၢၣ်မဲာ်ဝဲ, တၢ်မဲာ်ဆှး ခီဖျိလၢအတၢ်အိၣ်မူမ့ၢ်တၢ်ဒ်သိးအဃိသတးနီၤ ကွၢ်ဆၢၣ်မဲာ်ဘၣ်စ့ၢ်ကီး တၢ်မဲာ်ဆှး, တၢ်ကတိၤဆါ, တၢ်ဆီၣ်အံၣ်ဆီၣ်ဘၢ, တၢ်ထံၣ်အံၣ်ထံၣ်ဆံးသ့ၣ်တဖၣ်အံၤန့ၣ် သပှၢ်ကတၢၢ်အဝဲအတၢ်အိၣ်မူပူၤန့ၣ် ကဘၣ်ကွၢ်ဆၢၣ်မဲာ်ဝဲလီၤ. ဒီးမ့ၢ်စ့ၢ်ကီးတၢ်နီၢ်နီၢ်တခါလၢအဝဲကွၢ်ဆၢၣ်မဲာ်ဘၣ်ဝဲအဃိသတးန့ၣ် ပမ့ၢ်ထံၣ်လၢလံာ်စီဆှံပာ်ဖျါန့ၣ် အဝဲကလဲၤဒၢးထံဆၢကတီၢ်န့ၣ် လဲၤဒၢးဝဲဒၣ်လၢမုၢ်ထူၣ်ဒ်သိးဖဲလၢ တၢ်ကိၢ်ဆူၣ်ဆၢကတီၢ်ပှၤလၢအလဲၤဒၢးထံတအိၣ်ဘၣ်အဆၢကတီၢ်န့ၣ် တအဲၣ်ဒိးဘၣ်သဂၢၢ်ဒီးပှၤနီတဂၤဘၣ်အဃိသတးန့ၣ် အလဲၤဝဲလဲၤဝဲဒၣ်လၢတၢ်ဆၢကတီၢ်ဒ်သိးန့ၣ် ဘၣ်မနုၤလဲၣ်န့ၣ် မ့ၢ်လဲၤဘၣ်သဂၢၢ်ဒီးပှၤတဂၤဂၤဘၣ်ဖုးန့ၣ် ပှၤတနီၤနီၤလၢအထံၣ်အီၤန့ၣ် ကမ့ၢ်ပှၤလၢသးဘၣ်အၢအီၤ ကမ့ၢ်ပှၤလၢမ့ၢ်ကတၢ်ဂ့ၢ်လၢအဝဲဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် သပှၢ်ကတၢၢ်ကဘၣ်ကွၢ်ဆၢၣ်မဲာ်ဝဲအဃိသတးန့ၣ်ဒီး အဝဲတအဲၣ်ဒိးထံၣ်ဒီးပှၤနီတဂၤဘၣ် လၢတၢ်ခူသူၣ်ပူၤန့ၣ် အဝဲလဲၤဝဲဒၣ်လၢမုၢ်ထူၣ်ဆၢကတီၢ်န့ၣ်လီၤ. ဘၣ်ဆၣ်ဖဲလၢအဝဲဒၢးထီၣ်ထံန့ၣ် တၢ်ကလုၢ်သီၣ်ထီၣ် ပှၤဃ့အီထံလီၤ. ဖဲအကွၢ်ဝဲဒၣ်န့ၣ် မ့ၢ်ဝဲဒၣ်ပှၤယူဒၤဖိအဃိသတးန့ၣ် ယဲန့ၣ်ယမ့ၢ်ပှၤၡၤမရံဖိ, နဲန့ၣ်နမ့ၢ်ပှၤယူဒၤဖိနီၤ. ပှၤခံဒူၣ်အံၤန့ၣ် တဘၣ်ထွဲလီၤဘၣ်အသးဘၣ်အဃိသတးန့ၣ် ဘၣ်မနုၤနဃ့အီထံလၢယအိၣ်လဲၣ်န့ၣ်ဒီး အဝဲအတၢ်ကတိၤဖျါဝဲလၢလံာ်စီဆှံပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဖဲန့ၣ်န့ၣ် ကစၢ်ခရံာ်စံးဆၢအီၤ ယမ့ၢ်ပှၤဒ်လဲၣ်တဂၤလဲၣ်, ပမ့ၢ်တဲလၢပကျိာ်န့ၣ်နီၤ, ယၤယဃ့အီထံန့ၣ် ယမ့ၢ်မတၤတဂၤလဲၣ်. နတသ့ၣ်ညါဘၣ်, နမ့ၢ်သ့ၣ်ညါန့ၣ် နကအဲၣ်ဒိးဒုးအီယၤသပှၢ်တၢၢ်လီၤ. ဘၣ်မနုၤလဲၣ်န့ၣ် ယမ့ၢ်ပှၤတဂၤလၢအဟ့ၣ်နၤထံမူသ့, အခဲအံၤနဘၣ်ဟဲဒၢးထံ, ဘၣ်ဆၣ်ယဲန့ၣ် ယဘံဒုးအီနၤယထံန့ၣ် နတသးဝံၤလၢၤဘၣ်, နတဟဲဒၢးဘၣ်လၢထံလၢၤဘၣ်. ဒီးကစၢ်ခရံာ်တဲပျးအီၤလၢအတၢ်အိၣ်မူအတၢ်မ့ၢ်တၢ်, မ့ၢ်ပှၤဒ်လဲၣ်တဂၤလဲၣ်, ယမ့ၢ်ပှၤလၢအမၤတၢ်မနုၤသ့တဂၤလဲၣ်, ကစၢ်ခရံာ်ကတဲပျးအီၤလၢအဝဲအတၢ်အိၣ်မူအတၢ်မ့ၢ်တၢ်လီၤတံၢ်လီၤဆဲးအဃိသတးန့ၣ်ဒီး အဝဲမုၢ်က အတၢ်ဘၣ်ယိၣ် အတၢ်ပျံၤ အတၢ်မဲာ်ဆှး အတၢ်မနုၤမနုၤလၢတအဲၣ်ဒိးထံၣ်ဒီးပှၤနီတဂၤန့ၣ်န့ၣ် ပမ့ၢ်ကွၢ်န့ၣ် သးပ့ၤနီၣ်ဝဲခဲလၢာ်ခဲဆ့လီၤ. ဖဲလၢလံာ်စီဆှံပာ်ဖျါ ဖဲလၢအဝဲသ့ၣ်ညါ ကစၢ်ခရံာ်အတၢ်မ့ၢ်တၢ်တကီၢ်ခါန့ၣ် အဝဲပာ်တ့ၢ်ကွံာ်ဝဲဒၣ် အကပၢၤ လၢကဒၢးဝဲဒၣ်ထံဝဲန့ၣ်န့ၣ်ဒီး ပာ်တ့ၢ်ဝဲဒၣ်ဒီး က့ၤလီၤဆူဝ့ၢ်ပူၤဒီးတဲပျးဝဲဒၣ် ပှၤကိးဒံနီၢ်ဂၤဒဲး အုၣ်သးလၢပှၤတဂၤအံၤန့ၣ် ယထံၣ်အီၤလၢထံပူၤမ့ၢ်ပှၤဒ်အံၤလီၤ, မ့ၢ်ပှၤတဂၤဒ်အံၤဒ်အံၤလီၤန့ၣ်ဒီး အဝဲတဲဝဲဟးတဲဝဲဒၣ် ဘူးကပှၤတဂၤန့ၣ် ပမ့ၢ်က့ၤကွၢ်က့ၤန့ၣ် တအဲၣ်ဒိးထံၣ်ဒီးပှၤဘၣ်, အဃိသတးန့ၣ် ဟးဆှၣ်ပှၤကညီ, ဘၣ်ဆၣ်ခဲအံၤအီၤန့ၣ် သးပ့ၤနီၣ်ကွံာ်ဝဲန့ၣ်ခဲလၢာ် ဖဲလၢအမၤန့ၢ်ဝဲဒၣ် ကစၢ်ခရံာ်အတၢ်မ့ၢ်တၢ်လၢအသးပူၤန့ၣ် အဝဲသးပ့ၤနီၣ်ဝဲဒၣ် အတၢ်မဲာ်ဆှး အတၢ်ဘၣ်ယိၣ် အတၢ်လၢပှၤကညီကထံၣ်အီၤဒ်န့ၣ်န့ၣ်န့ၣ်သ့ၣ်တဖၣ်န့ၣ်ဒီး အဝဲသးပ့ၤနီၣ်ကွံာ်ဝဲခဲလၢာ်ခဲဆ့ဒီး လဲၤဒီးစံၣ်တဲၤတဲလီၤကစၢ်ယွၤအတၢ်မ့ၢ်တၢ်လၢပှၤကိးဒံနီၢ်ဂၤဒဲးအအိၣ်လၢ ခူပူၤဝ့ၢ်ပူၤဒီးပှၤဟဲဆူကစၢ်ခရံာ်အအိၣ်န့ၣ်လီၤ. တၢ်လၢအဲၣ်ဒိးတဲန့ၣ် ပိာ်မုၣ်တဂၤအံၤ အဝဲတအဲၣ်ဒိးထံၣ်ပှၤကညီဘၣ် အိၣ်ဒီးအတၢ်လၢဘၣ်ယိၣ်သ့ၣ်တဖၣ်, ယမ့ၢ်ထံၣ်ဒီးပှၤကညီန့ၣ် ဒ်သိးအံၤ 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 ဒ်သိးအံၤသ့ၣ်တဖၣ်န့ၣ် အိၣ်ဝဲဒၣ်အါမး, အိၣ်ဝဲဒၣ်အါမးလီၤ. ဘၣ်ဆၣ်ဖဲလၢအဝဲမၤန့ၢ်တၢ်သးခုအလၢအပှဲၤလၢအမ့ၢ်ဒၣ် တၢ်သးခုကစီၣ်အမ့ၢ်အတီလၢအသးပူၤန့ၣ် အဝဲသးပ့ၤနီၣ်ကွံာ်မုၢ်ကတၢ်တဖၣ်န့ၣ်ခဲလၢာ်ခဲဆ့ တပာ်ဝဲလၢအမ့ၢ်တၢ်နီတမံၤလၢၤဘၣ်, ဒီးအဲၣ်ဒိးဝဲဒၣ်စ့ၢ်ကီးလၢပှၤအါဂၤန့ၣ်ကသ့ၣ်ညါစ့ၢ်ကီး တၢ်မ့ၢ်တၢ်တီဒီးကစၢ်ခရံာ်အတၢ်မ့ၢ်တၢ်ဒီး ကမၤန့ၢ်ဘၣ်ဝဲထံမူလၢအဒုးမူအီၤသ့သ့ၣ်တဖၣ်အံၤအဂီၢ်အဃိသတးန့ၣ် အဝဲစံၣ်လီၤလၢအနီၢ်ကစၢ်ဒၣ်ဝဲဒီး ဟးတဲဝဲသကုၤခူပူၤဝ့ၢ်ပူၤန့ၣ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ပတၢ်ဂ့ၢ်ပာ်ဖျါန့ၢ်ပှၤ ပကဘၣ်မၤနီၢ်နီၢ်လီၤ. အဝဲမ့ၢ်စ့ၢ်ကီးတၢ်လိၣ်နီၢ်နီၢ်တခါလီၤ. ပိာ်မုၣ်တဂၤအံၤ ပာ်တ့ၢ်ကွံာ်မုၢ်ကတၢ်မဲာ်ဆှးခဲလၢာ်, ပာ်တ့ၢ်ကွံာ်တၢ်ဘၣ်ယိၣ်ခဲလၢာ်, ပှၤကညီကထံၣ်ဒ်လဲၣ်ဒ်လဲၣ်, ယမ့ၢ်တၢ်ဒ်လဲၣ်ဒ်လဲၣ်န့ၣ် အတွၢ်တအိၣ်လၢၤဘၣ်, လိၣ်ဒၣ်တမံၤလၢ ယွၤအစုတၢ်ဘၣ်တ့လၢအမ့ၢ်ပှၤကညီသ့ၣ်တဖၣ် ကသ့ၣ်ညါတၢ်မ့ၢ်တၢ်တီန့ၣ် ဒိၣ်န့ၢ်ဒံးမုၢ်ကအဝဲအတၢ်ဘၣ်ယိၣ်ခဲလၢာ်အဃိသတးန့ၣ်ဒီး အဝဲပာ်တ့ၢ်ကွံာ်ဝဲအသိးန့ၣ် နၤဒီးယၤလၢမုၢ်မဆါတနံၤစ့ၢ်ကီးန့ၣ် အလီၢ်အိၣ်ဝဲဒၣ်လၢသးဝဲအံၤကအိၣ်ထီၣ်လၢပပူၤ လၢတၢ်ဘၣ်ယိၣ် တၢ်ဘၣ်ဘှီ တၢ်ဆိကမိၣ်ဆံး တၢ်ထံၣ်အံၤထံၣ်ဆံး ပှၤကညီအတၢ်ကမ့ၢ်ဒၣ်ဝဲဒ်လဲၣ်ဒ်လဲၣ်, အကါတဒိၣ်ထဲသိး ပှၤကမၤန့ၢ်ခရံာ်လၢသူၣ်လၢသးဘၣ်အဃိသတးန့ၣ် ပအိၣ်ဒီးမူဒါဖးဒိၣ်လီၤ. ပိာ်မုၣ်သ့ၣ်တဖၣ်အံၤ ဘၣ်တၢ်တဲပျးပှၤအဂ့ၢ်န့ၣ် တမ့ၢ်ယနာ်သပှၢ်တၢၢ်လၢ ပှၤလၢကကွဲးတၢ်ကစီၣ်တဂၤအံၤန့ၣ် အဝဲကဟံးန့ၢ်သးမုၢ်စီဆှံတၢ်သိၣ်လိနဲၣ်ယုာ်အီၤလီၤတံၢ်လီၤဆဲး ကပာ်လုၢ်ပာ်ပှ့ၤမ့ၢ်ခိၣ်ဒိၣ်နၢ်လဲၢ် မ့ၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အဃိသတးန့ၣ် အဝဲမ့ၢ်တၢ်နီၢ်နီၢ်လၢအလိၣ်ဒီးနၤဒီးယၤလၢမုၢ်မဆါတနံၤညါအံၤန့ၣ်လီၤ. အဃိသတးန့ၣ်ဒီး လိၣ်ဘၣ်ဝဲဒၣ် ပကမၤတၢ်သးခုကစီၣ်နီၢ်နီၢ် လၢပကကွၢ်လိ ပှၤၡၤမရံမုၣ်အတၢ်ပာ်သးလၢတၢ်ဂ့ၢ်တမံၤအံၤအဖီခိၣ်စ့ၢ်ကီးန့ၣ်လီၤ. လံာ်မၤတၢ်အဆၢဒိၣ် 20 အဆၢဖိ 24 လၢခံခါကျိာ်န့ၣ် စံးဝဲဒၣ် ဘၣ်ဆၣ်ဒီး တၢ်မၤနးမၤဖှီၣ်ယသးသမူတမ့ၢ်တၢ်အကါဒိၣ်လၢယဂီၢ်ဘၣ်. မ့မ့ၢ်တၢ်အကါဒိၣ်ဝဲလၢပကမၤဝံၤယတၢ်မၤလၢ ကစၢ်ယ့ၣ်ၡူးခရံာ်ဟ့ၣ်လီၤယၤလၢအမ့ၢ် တၢ်အုၣ်သးလၢတၢ်သးခုကစီၣ်ဘၣ်ဃး ကစၢ်ယွၤအဘျုးအဖှိၣ်အဂ့ၢ်န့ၣ်လီၤ. တၢ်ကါဒိၣ်န့ၣ် လၢပကတဲကစၢ်ယွၤအဘျုးအဖှိၣ်အဂ့ၢ် ကစၢ်ယွၤအတၢ်မ့ၢ်တၢ်ဂ့ၢ်န့ၣ် တၢ်ကါဒိၣ်န့ၣ်န့ၣ်တအိၣ်ဘၣ်. တၢ်ဆူးတၢ်ဆါ တၢ်ဆၢကတီၢ်တၢ်အိၣ်သး တၢ်မနုၤမနုၤသ့ၣ်တဖၣ်န့ၣ် တမ့ၢ်တၢ်ကါဒိၣ်ထဲန့ၣ်ဘၣ်. တၢ်ကါဒိၣ်ကတၢၢ်လၢ ပကမၤဘၣ် ပကတဲဘၣ်ယွၤအဂ့ၢ်ကျိၤတခီန့ၣ်လီၤ. အဃိသတးန့ၣ်ဒီး မုၢ်မဆါဒီးကတီၢ်နၣ်ရံၣ်အံၤ ဒ်ပခိၣ်ပနၢ်ပာ်လီၤန့ၢ်ပှၤတၢ်ဂ့ၢ်လၢအမ့ၢ်ဝဲဒၣ် ထိၣ်ဟူးဂဲၤသးခုကစီၣ် ပိာ်မုၣ်ပိာ်မၢၤမၤနီၢ်နီၢ်န့ၣ် မုၢ်မဆါတနံၤညါအံၤ ပိာ်မုၣ်ပိာ်မၢၤ တအိၣ်လၢခံ တဒ်သိးလီၤလၢစိလၢမဲာ်ညါလၢၤဘၣ်. ယဝၤတၢ်ဒီးပှၤပိာ်ခွါသ့လံ, တမ့ၢ်လၢပတဲပှၤပိာ်ခွါဒ်သိးအံၤဒ်သိးန့ၣ်ဘၣ်. အိၣ်ဒံးဝဲဒၣ်တနီၤလၢယမ့ၢ်ပိာ်မုၣ်အဃိသတး, လၢယမ့ၢ်တၢ်ဒ်အဃိသတး, လၢယမ့ၢ်တၢ်ဒ်အဃိသတးသ့ၣ်တဖၣ် အိၣ်ဒံးဝဲဒၣ်အါမးလီၤ. တၢ်လိၣ်နီၢ်နီၢ် ဒီးတၢ်ဘျုးတၢ်ဖှိၣ်အဒိၣ်ကတၢၢ်န့ၣ် ပကမူဒီးမၤဘၣ်ယွၤအတၢ်မၤန့ၣ်လီၤ. အဃိသတးဒီးဆၢဂ့ၤဆၢဝါဘၣ်က့ၤ ပိာ်မုၣ်ပိာ်မၢၤသ့ၣ်တဖၣ် တၢ်ဂ့ၢ်ခိၣ်တီလၢအမ့ၢ်ဝဲဒၣ် ထိၣ်ဟူးထိၣ်ဂဲၤတၢ်သးခုကစီၣ် ပိာ်မုၣ်ပိာ်မၢၤမၤနီၢ်နီၢ်လၢအမ့ၢ်ဝဲဒၣ် ၡူန့ၣ်မုၣ်ကဲဒိၣ်အတၢ်ပာ်သး ဒီးပ ပှၤၡၤမရံမုၣ်အတၢ်ပာ်သးဝဲန့ၣ်နီၤ ကမ့ၢ်ဒၣ်ဝဲတၢ်လၢ သးခံစးလၢအလီၤဘၣ်လၢပလိၤ လၢပကမူထီၣ်ဂဲၤထီၣ်လၢတၢ်သးခုကစီၣ် ထိၣ်ဟူးထိၣ်ဂဲၤတၢ်သးခုကစီၣ် ဒီးမၤနီၢ်နီၢ်အီၤလၢယွၤအဘီမုၢ်ကဝးဟီၣ်ခိၣ်အဂီၢ်န့ၣ် မ့ၢ်တၢ်ဆၢဆၢဝါက့ၤသုဝဲဒၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ပှဲၤကိးဒံနီၢ်ဂၤဒဲးတက့ၢ်. တၢ်ဘျုး